FS Karen History YouTube Channel. ကဲ ဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်ဂၤဖါတံၢ် ပှၤကနၣ်တၢ်ဖိကိးဒံနီၢ်ဂၤဒဲးနၤနီၤ. တၢ်တဟါညါအံၤဒုး ပဟဲတိၢ်နီၣ်လီၤကဒီးသးဒီး FS Karen History ဒီးလံနၤနီၤ. အဃိန့ၣ် တၢ်တဟါညါအံၤဒီး ကဟဲတဲပၠးကဒီးန့ၢ်သုလၢ ဘၣ်ဃးကဒီး သရၣ်ကၠီၤထ့, သရၣ်ကၠီၤထ့နၤနီၤ. တၢ်တကူးန့ၣ် ကဲဒၣ် 134 ကူးနၤနီၤ. သရၣ်ကၠီၤထ့ဒုးလီၤမၢ်တၢ်ဒီတလါလံ. ခီဖျိလၢအကစၢ်ဒုး ဒ်သိးတဲပာ်နသုအသိးန့ၣ် ကစၢ်က့ၤလၢကစၢ်ဒူကစၢ်တဝီ နံၣ်ဒိၣ်လါထီၣ် ဒ်သိးတၢ်လီၤမနၤလီၤသ့ၣ်မတၤဒီး ကစၢ်တချုးတဒါဘၣ်. တၢ်မၤခါခါဒုးကစၢ်ဟဲက့ၤလံ. အဃိန့ၣ်ဒီး တမံၤတမံၤန့ၣ် ပတမၤယံာ်မၤနီၢ်ပသးလၢၤဘၣ်. ဒီးပကလဲၤလၢသရၣ်ကၠီၤထ့န့ၣ်လီၤနၤနီၤ. ပှၤနၤနီၤ ဖဲန့ၣ်တဘျီန့ၣ် တၢ်တဲဝဲသရၣ်ကၠီၤထ့တဂၤ ဖးဘုးကီးရၤ ဖးတီသူရၤ ဖးလၢထံရၤ ကၠီကလံၤမုၢ်တဂၤ ဒီးနီၢ်မုၣ်ဃံ ဒီးအဝဲဒၣ်နီၢ်ဖီပြံနၤနီၤ. တဘျီန့ၣ် အဝဲသ့ၣ်သ့ၣ်တဖုန့ၣ် တုၤလၢမၤစၢၤဒီးပှၤဒူဖိတဝီဖိ ဖုသးပှၢ်ဒီးအမါန့ၣ် ဟဲက့ၤအိၣ်ဘၣ်က့ၤဖဲဒူပသဝီပူၤ မုာ်မုာ်ခုၣ်ခုၣ် ပှၤဒူဖိတဝီဖိသ့ၣ်မတၤန့ၣ် တၢ်တတဲဆူးတဲဆါတဲဆဲးကွဲးတအိၣ်လၢၤက့ဘၣ်. တဘျီန့ၣ် တၢ်တဲဝဲသရၣ်ကၠီၤထ့ဒီးပှဲၤဆံန့ၣ် မုၢ်ဒါစ့ၢ်ကဒီးတမီၤတီၢ်ဘျီဒီး အဝဲသ့ၣ်တဖုန့ၣ် ထွဲထီၣ်ကဒီးခီၣ်ဒီးဟဲက့ၤဝဲဒၣ်န့ၣ်လီၤနၤနီၤ. ကဘၣ်လဲၤဆှၢက့ၤဝဲနီၢ်မုၣ်ဃံ. တဘျီန့ၣ် အဝဲသ့ၣ်တဖုန့ၣ် ဟဲက့ၤဒီးဟဲက့ၤ ဟဲက့ၤဒီးဟဲက့ၤနၤ. တဘျီန့ၣ် တၢ်တဲဝဲဖးဘုးကီးန့ၣ် ဟဲက့ၤလၢကျဲန့ၣ် အဲၣ်ဒိးသ့ၣ်ညါကဒီးတၢ်တမံၤနၤယဲ, အဲၣ်ဒိးသံကွၢ်သရၣ်ကၠီၤထ့န့ၣ်. တဘျီကွၢ်ထီၣ်သရၣ်ကၠီၤထ့မဲာ်န့ၣ် ကၠီၤထ့ ကၠီၤထ့ မၢလီၤဘုးကီး, တမ့ၢ်ဘၣ်ကၠီၤထ့ ယအဲၣ်ဒိးသ့ၣ်ညါတၢ်တမံၤနၤ သံကွၢ်ညီနၤဒီးထံၣ်နၤ တၢ်တဲအီၤ. ဒီးနသံကွၢ်နမးလဲၣ် တၢ်တဲအီၤ ဘုးဒ့ဘုးကီး မ့ၢ်သံကွၢ်ဒီးသံကွၢ်သ့ကၠီၤထ့. တမ့ၢ်ဘၣ် တၢ်တဲအီၤကၠီ, ဒ်သိးလၢတၢ်ဆိၣ်ဃီၣ်သ့ၣ်တဖၣ်န့ၣ် ဘၣ်မနုၤဃိလၢအသူအပှၤအအၢသီသီမးတဘၢဘၢန့ၣ် တနီၤနီၤဒီးဆိၣ်ဃီၣ်ဝံၤန့ၣ် တၢ်ဆိၣ်ဃီၣ်န့ၣ် တၢ်တဲအိၣ်ဒီးဖဲညါ, ပှၤမ့ၢ်တမၤပျၢ်က့ၤ ပှၤမ့ၢ်တမၤဘၣ်က့ၤဘၣ်ဒီး ပှၤဒူဖိတဝီဖိဒုးဘၣ်ဒီးကနၣ်ဒိၣ်န့ၢ်အလီၢ်ဒံး ဘၣ်မနုၤတၢ်ဆိၣ်ဃီၣ်န့ၣ် အကၠိအကမီၤဆူၣ်မးတဘၢဘၢန့ၣ်လဲၣ် တၢ်တဲအီၤ. တၢ်တဲအီၤ ပုၢ်ဒ့ဘုးကီး, တၢ်လၢတၢ်ဆိၣ်ဃီၣ်ပှၤသူဝဲဒၣ်ကသူကပှၤန့ၣ် တနီၤနီၤဟဲကဲထီၣ်သးခီဖျိလၢ သရၣ်အိၣ်ကဒီးတၢ်အူတၢ်ပီန့ၣ်, သရၣ်အိၣ်ဒီးတၢ်အူတၢ်ပီန့ၣ် တၢ်မၤကဘၣ်မ့ၢ်ဒၣ်လၢအသံၣ်လၤကျၢၤ ဒ်သိးတတဲလံာ်တတဲလီတၢ်ဘၣ်, ဒ်သိးဒီးတဆိၣ်တၢ်တထုတၢ်ဘၣ်. အဝဲသ့ၣ်သ့ၣ်န့ၣ် မ့ၢ်ဆိၣ်မ့ၢ်ထုတၢ် အဝဲမ့ၢ်မၤဟးဂီၤဒ်သိး ငါးပါးသီလ ဆယ်ပါးသီလ သ့ၣ်တဖၣ်န့ၣ် အတၢ်အူတၢ်ပီသ့ၣ်မနုၤန့ၣ် တပူၤလၢၤဘၣ်. ဘၣ်မနုၤဃိလဲၣ် တၢ်အူတၢ်ပီန့ၣ် ကဘၣ်သူလၢနကဘၣ်အူလီၤလၢနထးခိၣ်အဂီၢ်, အဃိန့ၣ် နထးခိၣ်န့ၣ် ကဘၣ်သူကဘၣ်ပှၤ, နမ့ၢ်တဲန့ၣ် မ့မ့ၢ်ဒီးအသူဒီးအသူ အဝါဒီးဝါ တထံၣ်ဒီးတထံၣ် နတၢ်အၢၣ်လီၤသ့ၣ်မတၤန့ၣ် ကဘၣ်မၤလၢပှဲၤ, ထဲန့ၣ်မးတၢ်မးလီၤဒီး ထဲန့ၣ်မးဒီး နကဆိၣ်တၢ်ပကတဲမးလၢ နကဆိၣ်ဃီၣ်တၢ်နကစၢ်အံၤန့ၣ် ကသူကပှၤ, တၢ်မၤဒ်အသရၣ်တၢ်အူတၢ်ပီဒ်အါတက့ၢ်လီၤ. အဝဲသ့ၣ်န့ၣ် ဘၣ်ပလီၢ်သးလၢတၢ်ဂ့ၢ်တၢ်ကျိၤဝဲန့ၣ် တၢ်တဲအီၤ. ဝဲတဘျီန့ၣ် တၢ်တဲနီၢ်မုၣ်ဃံန့ၣ် လၢတၢ်ကပၤထဲန့ၣ် အီၤ ကဲန့ၣ်ဟီ တၢ်တဲအီၤကၠီထ့, ညါန့ၣ်ဒ်သရၣ်တၢ်အူတၢ်ပီတနီၤနီၤလၢ အယဲၢ် ဟးကွၢ်ဒ်သိး နၢ်ဘူတစဲးတစဲးဝဲ, မ့ၢ်ဟးဒၣ်လၢပှၤဒူပှၤတဝီပှၤဟ့ၣ်လၢပှၤပိာ်မုၣ်သ့ၣ်တဖၣ်န့ၣ်မး, ပာ်ဝဲခီပညီယဲၢ်လီၤတဝဲ သရၣ်ကၠီထ့န့ၣ်ကွၢ်ဂီၤက့ၤ, ပှၤသဒၢမုၣ်တဂၤဒ်မ့ၢ်ဒီးယၤနၤ, ဒီးကျၢၤလၢတဲဆဲးခွဲးတၢ်က့ၤအီၤနၤ. တဘျီန့ၣ် သရၣ်ကၠီထ့န့ၣ်ကွၢ်ဃီၤနီၢ်မုၣ်ဃံမုၢ်သးန့ၣ် ကဲတၢ်တဲအီၤဒ့မုၣ်, သးဝဲဒၣ်ဒ်သးမ့ၢ်ဘၣ်တဲနၤလိၤလိၤဘျၢဘျၢဒီး တၢ်လၢဟီၣ်ခိၣ်ချၢန့ၣ် ပှၤပိာ်မုၣ်လၢသးအဲၣ်ဒိးကတၢၢ်ဒီး အိၣ်ဒၣ်ခံဂၤလီၤ. သးမိၢ်ဒီးသးမါခံဂၤလီၤ. သးမါနီၣ်ဂံၢ်န့ၣ် ဂ့ၤလၢသးဖျၢၣ်ခိၣ်အဃိန့ၣ် သးအဲၣ်အီၤဒိၣ်ကတၢၢ်လီၤ. ပှၤပိာ်မုၣ်လၢကၢ်ဃၢၤကဂ့ၤဖဲလဲၣ်ဂ့ၤဂ့ၤန့ၣ် ပှၤဟ့ၣ်သးန့ၣ်သးတမၤဃုာ်ဘၣ်. နကွၢ်ဝဲနၤမး, သးမၤတတူၢ်လိာ်နီတမံၤဘၣ် တမ့ၢ်ထံၣ်အီၤ. တဲကတၢၢ်န့ၣ် နီၢ်မုၣ်ဃံမဲာ်သၣ်အုၣ်ပိာ်ဝဲလံနၤဧၢ, ဖးဘိကိးန့ၣ် နံၤထီၣ်ကမူၣ်ကမူၣ်ကွၢ်ဃီၤဝဲဒၣ်, တၢ်တဲဝဲဒၣ် နီၢ်မုၣ်ဃံမဲာ်သၣ်န့ၣ် ဖျီဒ့မုၣ်, တၢ်နအိၣ်လၢနီၢ်ကျဲနအိၣ်တမုာ်ဒီး နဘၣ်သးတဲတၢ်, ဘျီတၢ်န့ၣ်နဘျးလံန့ၣ် ဘျီန့ၣ် နီၢ်မုၣ်ဃံန့ၣ်ကွၢ်ဃီၤ ဖးဘိကိးအိၣ်ညါမွဲယုၢ်, ဖးဘိကိးစီၤညါပြ့ဃဲ, ဖးဘိကိးလၢသးဘၣ်ပိာ်လၢတၢ်နအိၣ်ဃိဒိတသ့ဒီး နပိာ်မုၣ်ပိာ်မၢၤ, တဘျီန့ၣ် အဝဲသ့ၣ်န့ၣ်က့ၤ မူထူမူဃ့လီၤလံနၤ, မူဃ့လီၤဖးထီတဘျီန့ၣ် သရၣ်ကၠီထ့န့ၣ် ကိးဝဲဖးလၢထံန့ၣ် ဝဲကွၢ်, ဝဲကွၢ်, ဝဲဘၣ်လီၤတဝဲ, ကွၢ်တဲ, ဘၣ်မံၤအီၤ တဲဒၣ်ခါခါဒီး မုၢ်ဘၣ်လီၤဖးထီလံနၤ, အံၤဒုးပကဘၣ်ဃုပာ်တၢ်အိၣ်ဆူၣ်အလီၢ်လီၤ, တၢ်တနၤညါဒုး ပကဘၣ်ဆးလီၤလီၤဆးလီၤကျဲ တၢ်တဲအီၤ. တဘျီန့ၣ် တၢ်တဲဖးလၢထံန့ၣ် လဲၤတၢ်မဲာ်ညါန့ၣ် သရၣ်ကၠီထ့န့ၣ် ပျးခံဖဲန့ၣ် တဘိတယံၤန့ၣ် လဲၤဃုဝဲတၢ်လီၢ်တၢ်ကျဲတနၤညါအံၤ ကမံဝဲအလီၢ်ကျဲန့ၣ် တဘျီန့ၣ် ဖးလၢထံန့ၣ် ဟးဆှဲး ဟးဆှဲး ဟးဆှဲးန့ၣ် လဲၤတိၢ်လၢတၢ်လီၢ်ဖဲန့ၣ်တတီၤနၤ, ပှၢ်ကမါဒ်သိးလၢညါလၢပျၢၤမ့ၢ်တဲလၢနီၣ်တမ့ၢ်နီၣ်ယံၤဘၣ်တၢ်န့ၣ်, တဘျီန့ၣ်ကိးကၠိဝဲသရၣ်ကၠီထ့ဒီးပှၤန့ၣ် ဝဲပုၢ်ဒ့ ဝဲခွါ, လ့လ့လ့ အဘျီန့ၣ် ပဝဲသ့ၣ်န့ၣ် လဲၤစံၣ်ညါတူတူတူ ဖျီၣ်တဝဲခွါ, ထံၣ်မတၤဒုလီၤတိၢ်လီၤဆီနီၤ ကိးပသူကိးပတီၤဒိၣ်တၢ်လဲၣ်. ဒိၣ်ဒၣ်ယဲတမ့ၢ်ဘၣ်ခွါထံ နကွၢ်ဖဲတၢ်လီၢ်တၢ်ကျဲဝဲဒ် အိၣ်ဒီးကမါတဘ့ၣ်ဒီး ဒ်သိးနီၣ်အံၤန့ၣ်, န့ၣ်အဃိန့ၣ် ဆိကမိၣ်သးဖဲတၢ်ကိၢ်တၢ်ဃၢၤဒုး တၢ်ပျီမနၤပျီက့လီၤဒုး ဘၣ်မံညီဖဲတနၤသ့နၤ တၢ်တဲအီၤ. သရၣ်ကၠီထံဒီးကွၢ်ဃဲဃဲ, သ့ၣ်ညါ မ့ၢ်ဘၣ်မံတ့ၢ်ဒီးမံတ့ၢ်ဝဲန့ၣ်, တဘျီန့ၣ် တၢ်တဲဒၣ်မ့ၢ်ဘၣ်ဃးလၢအဝဲကၠီကလံၤမုၣ်န့ၣ် ကွၢ်ဝဲကၠီကၠီ, မ့ၢ်အဝဲနဟဲကွၢ်တၢ်လီၢ်လၢတတီၤဒံးဧါ, ဒ်သိးလၢဝ့ၢ်လီၢ်လံၤဖီဃးလၢန့ၣ်လဲၣ် တၢ်တဲအီၤ. တဘျီန့ၣ် အဝဲသ့ၣ်လဲၤဃီၤဖြီဖြီနီၤ, ဒ်သိးဝ့ၢ်လီၢ်လံၤလၢညါမး, တဘျီန့ၣ် ဖးဘိးကီးန့ၣ် ကွၢ်ဃီၤဃဲဃဲ, လီၤဃာ်ဒုးလီၤဃာ်လၢဝ့ၢ်လီၢ်လံၤလၢညါလၢပျၢၤယဲ, မ့ၢ်ဘၣ်ဒီးလၢညါပှၤဃိာ်ဖိဒ်သိးလၢကုၢ်အစိၤလၢညါတၢ်လီၢ်တၢ်ကျဲဟီဧါ. ဖးထီသူန့ၣ် ကွၢ်ဃီၤဃဲဃဲ တဲဘိးကီး, အါ နဲနၤတဲကြီနီၢ်စိၤယဲလဲၣ် နကွၢ်မး လၢကုၢ်အစိၤယဲလီၤ တထံၣ်မးလၢထးသ့ၣ်မတၤလၢပှၤပျိးဃာ်ပှၤကညီလဲၣ်, တၢ်ဘၣ်ဒီးလၢညါလၢပျၢၤလၢခူလၢဝ့ၢ်လီၢ်လံၤတကၠိကၠိသ့ တၢ်တဲအီၤ. တဘျီသရၣ်ကၠီထံန့ၣ် ပာ်သူၣ်ပာ်သးယံၤဘၣ် ကိးဘျီကိးဘျီ မ့ၢ်ဟးမံတ့ၢ်လၢပှၢ်ပူၤလၢပှၢ်တ့ၢ်န့ၣ် အါတက့ၢ်လၢအဝဲသ့ၣ်သ့ၣ်န့ၣ် မံလၢသ့ၣ်ခံဝၣ်ခံ တၢ်မၤတၢ်တနၤညါကွၢ်တၢ်လီၢ်တၢ်ကျဲဖဲဒုး, ဒီးဆၣ်ဖိကီၢ်ဖိလၢအဒူအကိးအခီလီၢ်သ့ၣ်မတၤတအိၣ်ယဲဘၣ်, မံဖဲကီၢ်လါဒ့ဘၣ်လီၤသ့. တဘျီန့ၣ်ဒီး ဖဲနိၣ်နံၤထ့မနၤနံၤထ့သ့ၣ်တၢ်လီၢ်ပျီမူးမူးနီၢ်နီၢ်နၤ တဘျီန့ၣ် တၢ်တဲဒၣ်သရၣ်ကၠီထံတဲအီၤ ခွါဧၢ, မ့ၢ်ဒ်ဘၣ်ဒီးတၢ်တနၤညါဒီး ပကမံတ့ၢ်ညီဖဲလဲၣ် တၢ်တဲအီၤ. တဘျီန့ၣ် အဝဲသ့ၣ်န့ၣ် ဟးဃုန့ၢ်ဝဲသ့ၣ်မုၢ်ဝၣ်ဘီဝံၤလီၤဒ်န့ၣ် တပျၢ်ပုၢ်န့ၣ် မုၢ်လီၤနုာ်လၢကစၢၢ်ချၢနၤ. မုၢ်လီၤနုာ်လၢကစၢၢ်ချၢလၢ ပကတဲမးတၢ်အီၣ်တၢ်အီလၢတဝီသးပှၢ်ဟ့ၣ်လီၤဝဲဟဲက့ၤကၠီလၢကျဲသ့ၣ်န့ၣ် တဘျီန့ၣ် ဖီအီၣ်တ့ၤအီၣ်တၢ် ဃိအီၣ်တၢ်တံၢ်တၢ်ဘီဝံၤန့ၣ် အီၣ်သကိးအီသကိးဝဲန့ၣ် မၤကဒံမၤကဒါဖဲန့ၣ်ဒီး တပျၢ်ဖိန့ၣ် မုၢ်ဟါလီၤတုၤ မုၢ်ဟါလီၤတုၤဘျီန့ၣ် သရၣ်ကၠီထံကွၢ် တၢ်ကိၢ်တၢ်ဃၢၤဒ်ဘၣ်နီၤ တၢ်အၢတၢ်သီလီၤတိၢ်လီၤဆီယဖျါလဲၣ်, တၢ်မၤကုၢ်လီၤမ့ၣ်အူမ့ၣ်ဒိၣ် ဒ်သိးတၢ်ဖိလံၤဖိဃၢ်သုတဟဲမၤတံာ်တာ်ဘၣ်တဂ့ၤအဂီၢ်န့ၣ်, တဘျီန့ၣ် အဝဲသ့ၣ်န့ၣ် တၢ်လၢတၢ်လီၤဘှံးလီၤတီၤန့ၣ် တီၢ်လီၤဒီးမံဝဲတဂၤ တဂၤတဂၤနၤ, တၢ်မၤသရၣ်ကၠီထံန့ၣ်တချုးမံအီၤန့ၣ် ပျၢ်လီၤဝဲဒၣ်ဘၣ်ဃးလၢနီၢ်ဖီပြံတဲပြၢမုၣ်ဖဲဘုၣ်အတဒုန့ၣ် မၢခိးကွၢ်ဆိဘၣ်ကၠီကျဲ ဒ်သိးလၢတၢ်အၢတၢ်သီတၢ်ဒူတၢ်ကိးမ့ၢ်ဟဲတမံၤန့ၣ် မၢကိးဂဲၤထၢၣ်အီၤ တၢ်တဲဝဲ. တဘျီန့ၣ် မံဝဲလၢတဂၤလၢလီၢ်လၢကျဲန့ၣ် မ့မ့ၢ်လၢနီၢ်ဖီ ပတဲမးနီၢ်မုၢ်ဃံအီၤဒီး အဝဲမံဒီးသရၣ်ကၠီထံန့ၣ် မၤသးတမံၤလၢဘူးဘူးထီၣ်တံၢ်အီၤမး ဒ်သိးလၢတၢ်မ့ၢ်ကဲအီၤတမံၤမံၤဒီး သရၣ်ကၠီထံမၤစၢၤအီၤကသ့, မံဝဲန့ၣ် ဘၣ်စၢၤကအိၣ်တချံဘျဲၣ်ခံချံညါက့ၤန့ၣ်ဖဲန့ၣ် တဘျီန့ၣ် အဝဲသ့ၣ်သ့ၣ်န့ၣ် မံ မံဒီးမံ မံဒီးမံန့ၣ် တၢ်ဆၢကတီၢ်လဲၤတရံးအသးတနၣ်ရံၣ်ဘၣ်တနၣ်ရံၣ် တနၣ်ရံၣ်ဘၣ်တနၣ်ရံၣ်နၤဧၢ, ပှၤနၤတၢ်တွဲဘူးဒီဘူးလီၤလၢ ဖးဖီမုၢ်တကွၢ်မုၢ်လီၤန့ၣ်, ပှၤနီၢ်ဖီပြံန့ၣ် ကလုၢ်သီၣ်လံ, သရၣ်, သရၣ်ဖးဒိၣ်ဧၢ, ဂဲၤထၢၣ် ဂဲၤထၢၣ် ဂဲၤထၢၣ်. ဘျီန့ၣ် သရၣ်ကၠီထံန့ၣ် နၢ်ဟူဘျီခီန့ၣ် သရၣ်ကၠီထံန့ၣ် ဂဲၤထၢၣ်နၤ, သရၣ်ကၠီထံဂဲၤထၢၣ်လီၤဒီး ပှၤလီၤတၢ်တဲအီၤဖီပြံ, နကဂဲၤထၢၣ်ဘၣ်တၢ်ဂ့ၢ်တၢ်ကျိၤကဲသးမံၤမံၤဟါ. တမ့ၢ်ဘၣ်တၢ်တဲအီၤသရၣ်ဖးဒိၣ်ဧၢ, နကွၢ်ထံကွၢ်ဆးဝဲတၢ်လီၢ်တၢ်ကျဲသ့ၣ်တဖၣ်ဒံး, ဆီတလဲတၢ်က့ၤသးလံ နကွၢ်န့ၣ် သ့ၣ်ဖိဝၣ်ဖိသ့ၣ်မတၤန့ၣ်. ဝဲဖဲန့ၣ်တကတီၢ်ဃီန့ၣ် သရၣ်ကၠီထံကွၢ်ဃဲဃဲအၢနီၤ ကဲဃဲနၤ, ဝ့ၢ်တၢ်လီၢ်တၢ်ကျဲဖဲတခွ့ခွါန့ၣ် ကဲထီၣ်က့ၤလၢ ပကတဲမး လၢသ့ၣ်ဖိဝၣ်ဖိဒီးအိၣ်က့ၤ, တဘျီန့ၣ်ဖဲတၢ်ခိၣ်တၢ်ဃၢၤန့ၣ် တၢ်တွဲ နကွၢ်ဒ်န့ၣ် လီၤကအုလီၤကညီနၤဧၢ. တဘျီန့ၣ် သရၣ်ကၠီထံဒ်ကွၢ်အးလိၤညါလၢၤဘၣ်, ကဘၣ်ကိးဂဲၤထၢၣ်က့ၤဝဲဖးတီသူလၢအပှၤသ့ၣ်တဖၣ်လီၤ. ကဲကဲကဲ တၢ်တဲအီၤပုၢ်ဒ့ဘုကိးခွါသ့ၣ်, ဂဲၤထၢၣ် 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 တၢ်တဲအီၤ. ဝဲတဘျီန့ၣ် ဖးဘုကိးန့ၣ် ဂဲၤထၢၣ်ညါ, ဖီလီၤတၢ်တဲအီၤကၠီထံ, ဝဲနတၢ်နကိးဂဲၤထၢၣ်ဒီး ဘၣ်လၢမံအစ့ထီၣ်လၢသီဒီး မံစ့ထီၣ်လၢသီ မံစ့ထီၣ်လၢသီ ဂဲၤထၢၣ်တခီတၢ်တီမံပှဲၤန့ၣ်ဘၣ်လံ. ဒီးဖျီမတၤဒုကဲသးလီၤ. မတၤဒုကဲ မတၤဒုကဲဟးဒီး ကၠီဒုတဲလီၤတံၢ်နၤတဘၣ်ဒံးဘၣ်တၢ်တဲအီၤ, နကစၢ်ဂဲၤဆၢထၢၣ်ကွၢ်လၢနကစၢ်န့ၣ်. ပှၤတုၤလၢဂဲၤဆၢထၢၣ်ကွၢ်လၢကစၢ်န့ၣ်, ဖးဘုကိးဒ်မဲာ်သၣ်ချံကျိမးနၤဧၢ, ကမါတဘ့ၣ်န့ၣ် တၢ်တဲဝဲဒၣ်လီၤမၢ်ကဲထီၣ်က့ၤလၢ ဝ့ၢ်လီၢ်လံၤလၢညါလၢပျၢၤသ့ၣ်တဖၣ်န့ၣ် ဖဲမုၢ်ဘၣ်လီၤန့ၣ် ဘၣ်ယၤကွၢ်န့ၣ် အိၣ်တစဲးလီၤဒီး တက့ဖိတခွဲးဖိဖဲန့ၣ် တလီၢ်တခွ့တခီၣ်လီၤဒီး ဝ့ၢ်ခဲန့ၣ် တၢ်တဲ ဝ့ၢ်လီၢ်လံၤဒ်သိးလၢညါလၢပျၢၤန့ၣ် ဝ့ၢ်နကွၢ်ဒီး တအ့ၣ်မးနၤ တၢ်လီၢ်တၢ်ကျဲသ့ၣ်တဖၣ်, ဝ့ၢ်ဖးဘုကိးန့ၣ် ကၠီထံမၤသးနၤဧၢ. တဘျီန့ၣ် တၢ်တဲဒၣ်မ့မ့ၢ်လၢဖးတီသူန့ၣ် ကွၢ်လၢပှၤဆၢထၢၣ်ဖဲသရၣ်ကၠီထံကပၤန့ၣ် ပှၤပိာ်မုၣ်ရၤနၤ, နဘၣ်ဒီးနီၢ်မုၢ်ဃံဒီး လဲၣ်ဒီးနီၢ်မုၢ်ဃံရၤမံယဲၢ်, မ့ၢ်မတၤပိာ်မုၣ်ဆၢထၢၣ်ဖဲသရၣ်ကၠီထံကပၤတၢ်လဲၣ်နၤ. တဘျီန့ၣ် တၢ်တဲဒၣ်မ့မ့ၢ်ဃးနီၢ်ဖီပြံဘၣ်ဒီး ကပလၢၢ်ဘၣ် ပကတဲမးဖးတီသူတၢ်ဆိကမိၣ်ယီၤန့ၣ် တဘျီဃးလီၤဝဲလီၢ်ခံန့ၣ်, ဃးလီၢ်ခံလီၤ ဖးတီသူထံၣ်ဒ်ဝ့ၢ်ဒုးပိာ်မုၣ်စ့တံၢ်မးတၢ်တဂၤ, ဒီးမတၤလဲၣ်နၤ, အလီၤဃးလၢထံၣ်ဘၣ်ဘျီနၤဧၢ ဆိကမိၣ်ဝဲ, နီၢ်ဖီပြံအနံၤအီၣ်ကမူၤ ကမူၤမူၤမူၤဖၠါဖိန့ၣ် နီၢ်ဖီပြံန့ၣ် ထိၣ်လီၤမၢ်သးဖဲမဲာ်ညါတကတီၢ်ဃီန့ၣ် ဆွံ ဝ့ၢ် ဝ့ၢ်တဝဲ တ့ပြ့ တ့ပြ့ တ့ပြ့လီၤတၢ်အဲၣ်တဝဲ ဖးဘိကိးကွၢ်ဒီး ဖဲလဲၣ်တၢ်တဲအီၤတီၢ်သူ တဲပြူၤတဲပြၢဒီးကလဲၣ်ဒီး နဟးပၠးတၢ်ဒီး နခွါထ့အခံအမီၢ်အံၤဒီး နတသ့ၣ်ညါဒီး သရၣ်ကၠီၤထ့န့ၣ် ဘုၣ်လၢတဲပြၢတဒုန့ၣ် တဲပြၢနီၢ်မုၢ်ဃံန့ၣ် သ့ၣ်ညါန့ၣ်သ့ၣ်ညါအံၤဒီး တဲဝဲဒၣ် တၢ်မၤလၢညါထံၣ်န့ၣ် တမ့ၢ်လၢထံၣ်ဘူးဘူးထီတ့ၢ်ဖဲဒီး ဖျါတၢ်ဖုးဒီးလီၤမၢ်ဖဲမဲာ်ညါဒ်ဖုးမၤစၢဖုးဒီး သးပျံၤအဆိၣ်ယဲၢ်မ့ၢ်ဘၣ်ဃးလၢတဲပြၢန့ၣ်တဝဲ ဖးဘိကိးတဲအီၤ နကြီကမီၢ်ရ့ၣ်တီၢ်သူ ကဲထီၣ်ပိာ်ခွါဒ့ချံပှဲၤခံပူၤမံၤ နပျံၤမၤတၢ်တဘိဘိန့ၣ်ဖဲလဲၣ် ဒီးသရၣ်ကၠီၤထ့ဘုၣ်တဲပြၢတဒုဒီး နီၢ်ဖီပြံဒီး တမ့ၢ်လၢလၢအၢလီၤကွံဒိၣ်ပှၤမုၢ်ဂ့ၤဘၢဘၢဒီးနပျံၤဒံးဧါ တၢ်တဲအီၤဘိကိး တၢ်လၢကဲထီၣ်ပှၤကညီန့ၣ် တဂၤဒီးတဂၤတၢ်ပျံၤန့ၣ်တဒ်သိးဘၣ်. တဲဒၣ်သ့န့ၣ် သီၣ်ပၢလၢလၢပလၢသရၣ်ကၠီၤထ့တၢ်ပှဲၤန့ၣ်ဘၣ်လံ ပှဲၤဘၣ်လံ တၢ်ဂ့ၢ်တၢ်ကျိၤန့ၣ် တဲဆိဝဲကလံခံ ဖီလီၤဂဲၤထၢၣ်ကိးဒဲးလံဧါ. ဒီးမ့ၢ်ဘၣ်ဃးလၢပကတဲဖးဘိကိးကွၢ်ဂီၤသရၣ်ကၠီၤထ့မဲာ်သၣ် ဂဲၤထၢၣ်ဒုးဂဲၤထၢၣ်ကိးဒံးဘၣ်နၤ တၢ်တဲအီၤခွါထ့ ကၠီၤထ့ အိၣ်ထီၣ်ဒီး နီၢ်မုၢ်ဃံတဂၤအံၤဖဲလဲၣ် နတနီၣ်သးဒံးဒီး နကိးတၢ်ဘၣ်ယၤဖးဒိၣ်ညါဒီး သရၣ်ကၠီၤထ့လဲၤဂီၤပြီပြီ သရၣ်ကၠီၤထ့ထဲလၢဝၣ်ပိာ်မုၣ်န့ၣ် ထံအူထံပီန့ၣ် တဘျီန့ၣ် ရိးတၢ်အူတၢ်ပီနံၤနူၤ နံၤနူၤတဖျၢၣ်ဖိဒီး ပြီဝဲပြီ ဘၣ်ဝဲမဲာ်သၣ်န့ၣ် ပှၤနီၢ်မုၢ်ဃံန့ၣ် ဖၢမၤစၢဖုဒီး ဂဲၤထၢၣ်မၤညါရီၤနၤ ဟၢဖျီၣ် မူခိၣ်စူၤအီၤတဝဲဒၣ် ဖးဘိကိးတဲအီၤ မူခိၣ်ဒုးတစူၤဘၣ်တၢ်တဲအီၤ ဘၣ်ဆၣ်သနာ်က့ဒီး နကွၢ်တၢ်ခိတၢ်ဃၢၤတဘျီဘၣ် တဘျီနီၢ်မုၢ်ပြံန့ၣ် ဂဲၤထၢၣ်ဒီးမူခိၣ်တစူၤဒီးထံတခါဟဲဖဲလဲၣ် ထံတခါဒီး ပှၤကိးဂဲၤထၢၣ်နၤလဲၤလိာ်နတနီၣ်သး သးကၠီၤထ့ပြီနၤလဲၤထံအူထံပီတဝဲ အိ က့နဟါဒီးဖျီၣ် သုဂဲၤထၢၣ်လၢပှၤပိာ်မုၣ်တကွၢ်မုၢ်ဘၣ်လီၤ မတၤဒုးကဲသးလီၤ. ဖးဘိကိးတဲအီၤ ကးက့ၢ်ကးကိၢ်ရ့ၣ် နဂဲၤဆၢထၢၣ်ကွၢ်လၢနကစၢ်န့ၣ်တၢ်တဲ တဘျီဝဲဂဲၤထၢၣ်န့ၣ် ဂဲၤထၢၣ်ကွၢ်တၢ်ခိတၢ်ဃၢၤန့ၣ် ဖၢမၤစၢဖုးနၤ ထံၣ်ဝဲတၢ်လီၢ်တၢ်ကျဲဖဲဟဲဝဲမုၢ်ဘၣ်လီၤဒီးသ့ၣ်ဖိဝၣ်ဖိန့ၣ် တထံၣ်ဘၣ်စ့ၢ် ဒ်သိးလၢညါလၢပျၢၤန့ၣ် တၢ်တဲလၢဝ့ၢ်လီၢ်လံၤဖီဃး တၢ်မၤဒုးသ့ၣ်ဖိဝၣ်ဖိန့ၣ်အိၣ် သ့ၣ်လၢမနၤလၢ်သ့ၣ်ဖိဝၣ်တၢ်တဲလါကဂံၢ်ယဲလီၤ မ့မ့ၢ်လၢမုၢ်ဆါခီနမ့ၢ်ကွၢ်န့ၣ် ကွၢ်ဖဲန့ၣ်တကတီၢ်ဃီန့ၣ် အဝဲသ့ၣ်ကွၢ်သးမဲာ်သၣ်န့ၣ် ကဲကၠီၤထ့ဘၣ်မၤယလီၤ. သရၣ်ကၠီၤထ့တဲဘၣ်မၤကလဲကလီၤတဲာ်ဘၣ်ဘၣ် ဖဲန့ၣ်တဖျၢၣ်ဖိန့ၣ် တၢ်တရူးသးလံ ဒ်သိးဟီၣ်ခိၣ်ဟိနၤ ဝ့ၢ်တဘျီန့ၣ် အဝဲသ့ၣ်ကွၢ်တၢ်ခိတၢ်ဃၢၤန့ၣ် ဖုမၤစၢဖုကၠိဖိန့ၣ် ဟဲထီၣ်လၢတီၤနၤဧၢ ဝ့ၢ်တီၤသ့ၣ်န့ၣ် တဝဲတဖုဘၣ် ဟဲထီၣ်ညါနမ့ၢ်ထီၣ်ဝးမးထီၣ်တပာ်လၢၤဘၣ်နၤဧၢ တီၤသ့ၣ်ထီၣ်န့ၣ် တဝဲဒၣ်တမ့ၢ်ဒ်သိးလၢပှၤဒူၣ်လၢ လၢသ့ၣ်လၢဝၣ်ယဲတမ့ၢ်ဘၣ် ဒ်သိးပမ့ၢ်တဲဒ်လၢခါဒ်သိးအိၣ်ခဲအမနၤခဲအတီၤဖးထီ ဝ့ၢ်တဘျီန့ၣ် ဝဲသ့ၣ်ယၢၤထီၣ်ကီးကွၢ်ဒီး ဝ့ၢ်မ့ၢ်ဘၣ်ဘုကိးဒ်ဖုမၤစၢၤဒီးဖျီတၢ်တဲအီၤကၠီၤထ့ ဒီးတီၤသ့ၣ်ထီၣ်ထီတၢ်လဲၣ်တဝဲဒၣ်မၤယလီၤ ဝ့ၢ်နီၢ်မုၢ်ဃံကွၢ်ဃီအၢဒီး ဒီးတီၤသ့ၣ်ထီၣ်ဒ် ဝးဝးညါတၢ်လီၢ်တၢ်ကျဲဖဲခိၣ်ဃၢၤဝးဝးလီၤမၢ် ဒီးတီၤသ့ၣ်ထီၣ်လီၤကမၢကမၣ်ယဲဒီး ကျဲလၢကထွဲးတၢ်တအိၣ်လဲၣ်တဝဲဒၣ် ပှၤကွၢ်ဝဲဆဲးကွၢ်အၢ ကျဲဒ်လၢကထွဲးတၢ်ဒ်တအိၣ်နီတတီၤဘၣ် ကျဲဖျိတအိၣ်ဘၣ်နၤဧၢ တဘျီန့ၣ် အဝဲသ့ၣ်န့ၣ် ဆၢထၢၣ်ကွၢ်တၢ်တူၢ် မ့ၢ်သရၣ်ကၠီၤထ့သ့ၣ်ကဘၣ်မၤယလဲၣ် တဖျၢၣ်ဖိန့ၣ် ကလံၤဟဲအိၣ်လံ ဝ့ၢ်ကလံၤဟဲအိၣ်န့ၣ် အိၣ်တပှၢ်တၢၢ်န့ၣ် တၢ်တဲဝ့ၢ်သ့ၣ်လၢ်လီၤစုဝါလၢ်လီၤစု ဖဲန့ၣ်တဖျၢၣ်ဖိန့ၣ် လၢတၢ်ပာ်ဖီန့ၣ် ဒ်သိးတၢ်ဟဲယူၤညါသူ ဒ်သိးတၢ်ကသူနၤဧၢ ဟဲယူၤညါသူန့ၣ် ဝဲသရၣ်ကၠီၤထ့န့ၣ် ကွၢ်တၢ်ဘျးန့ၣ် ကဲ တၢ်တဲအီၤခွါဧၢ ပလီၢ်သးတဝဲတၢ်ဟဲယူၤတခါ ဝ့ၢ်ကၠိဖိန့ၣ် တၢ်ပာ်ညါသူလီၤန့ၣ် ပှၤဖျဲၣ်မးနၤဧၢ ဟဲယူၤတဲာ်ဝဲသ့ၣ်န့ၣ် ယၤဖိန့ၣ် အဝဲသ့ၣ်န့ၣ် ကြၤလီၤညါကိးဂၤဒဲးနၤ ကြၤလီၤဝဲကိးဂၤဒဲးဝံၤလီၤဒ်န့ၣ် ပှၤ တၢ်သူသူတခါန့ၣ် ယူၤတဲာ်တပျၢ်တဘၣ်နီတဂၤဒီး တဘျီသရၣ်ကၠီၤထ့ဒီးပှၤန့ၣ်ဂဲၤထၢၣ်တလံနၤဧၢ သရၣ်ကၠီၤထ့န့ၣ် ကွၢ်နီၢ်မုၢ်ဃံန့ၣ် ကဲတၢ်တဲအီၤဒ့မုၣ် အိၣ်ဘၢသးလၢနညၣ်သူညၣ်ပူၤဖဲန့ၣ် တၢ်တဲအီၤ ကၠိဖိန့ၣ် နီၢ်မုၢ်ဃံအိၣ်ဘၢသးဆွံးလီၤမၢ်ဝဲန့ၣ် တဂၤဂီၢ်န့ၣ် ဝဲဖးဘိခိးကွၢ်ဒီး ဝ့ၢ်မတၤဒုးခါလဲၣ် သရၣ်ကၠီၤထ့တဲအီၤ ကးက့ၢ်ကးကိၢ်ဒီး ဟံးန့ၢ်သ့ၣ်မုၣ်ခံန့ၣ် ဟံးန့ၢ်သ့ၣ်မုၣ်ခံန့ၣ် ပှၤနၤဟံးန့ၢ်သ့ၣ်မုၣ်ခံဝၣ်မုၣ်ခံန့ၣ် ဘျီဘျုးအါထီၣ်သ့ၣ်မုၣ်ဒီး တဘျီန့ၣ်သ့ၣ်မုၣ်ခံလၢအကဲၤပာ်သ့ၣ်ရၣ်န့ၣ် ကၠီဝဲဒၣ်တခံ ကၠိဖိန့ၣ် တၢ်ကသွံသ့ၣ်ရၣ်န့ၣ် ဒ်သိးတၢ်ဟဲယူၤသူသူန့ၣ် ပှၤအိၣ်ညါတစှၤဘၣ်နၤဧၢ အိၣ်ညါဘ့ၣ်တဆံဆံဘျဲၣ်ဘျဲၣ်နၤ ပယၢ်ဖိန့ၣ် တၢ်ဟဲယူၤတဲာ်သ့ၣ်န့ၣ် ဝဲသ့ၣ်န့ၣ် လူၤတီတဝံၤဒီး လူၤတီတဝံၤ လူၤတီတဝံၤဒီး လူၤတီတဝံၤနၤဧၢ ပှၤလူၤတီတဝံၤသ့ၣ်တၢ်တဘၣ်ဘၣ်စ့နၤ ပှၤဖျဲၣ်သပှၢ်ကတၢၢ်နၤ ဝ့ၢ်ဖးဘိကိးဒီးတၢ်လၢနကိးပဒိးပဒံးတၢ်မုာ်လံဒီး ကွၢ်အၢဒီးတၢ်သ့ၣ်ရၢၢ်မနုၤလဲၣ် ဒီးဖျဲၣ်တၢ်လဲၣ်နၤ တၢ်တဲအီၤခွါသ့ၣ်ကၠီသ့ၣ် ဒီးတီတချုးနီထံၣ်လဲၣ်နၤ ဖးလၢထံတဲဝဲဒၣ်တီချုးနီထံၣ်ဘၣ် မ့ၢ်တၢ်ကသွံမနုၤဒ်လဲၣ် တဘျီသရၣ်ကၠီၤထ့ကွၢ်လိာ်ညီလီၤ သရၣ်ကၠီၤထ့န့ၣ် ဘူးလီၤတၢ်လၢအထၢၣ်ပူၤန့ၣ် ထုးအဒိးတၢ်အူတၢ်ပီဘံၣ်လၢမဲာ်သၣ်ဃဲန့ၣ် ကကွၢ်လၢမဲာ်ချံတၢ်ကၠိတၢ်ကမီၤဒ်မ့ၢ်မတၤဒ်တမံၤလဲၣ်နၤ ပှၤဖဲန့ၣ်တကတီၢ်ဃီန့ၣ် တၢ်တဲဝဲဒၣ် လၢအကျါတခါနၤဧၢ တဘ့ၣ်န့ၣ် ဟ ဟဲယူၤတဲာ်ဝဲသရၣ်ကၠီထ့ ကွၢ်သရၣ်ကၠီထ့တဒ်လီၤတိၢ်တၢ်ဘံၣ်မဲာ်သၢ ဟဲယူၤတညါဝူလၢကတုၤန့ၣ် သရၣ်ကၠီထ့န့ၣ် တၢ်ဖျဲၣ်ဘၣ်ယတဲ ကျီညါဒီးန့ၣ်လဲၤညါဖူထူ ဝံၣ်ရဲၣ်ဖဲန့ၣ် ကျူမူကျူမူကျူမူ သရၣ်ကၠီထ့ကွၢ်ဒီး အတၢ်သံနၤတၢ်တဘ့ၣ်န့ၣ် လၢသမူသကိးသ့ၣ်တဖၣ်န့ၣ် တၢ်တဲ ထံၣ်အလၢပှၤလဲၤတဂၤဒီး တကိးဒီး ပှၤဂၤလံမၢ ပှၤဝဲဟဲယူၤလီၤက့ၤဒူဒူဟဲယူၤကျဲတဘူၣ်ဒီး တဘျီဖးဘိကွၢ်ကွၢ်ဂၤဟါ ကၠီဝါဃး ဝံၤဒီးကၠီဝါဃးသ့ၣ်ရဲၣ်ဒိၣ်တၢ်လဲၣ်နၤ ကၠီထ့န့ၣ်ကွၢ်ဒံး ကၠီဝါဃး ကၠီဝါဃး ဝံၤဘျီန့ၣ် ကၠီကလံၤမုၢ်ဧါ ဖးလၢထံဧါ ကွၢ်အၢနီၤ ဒီးကၠီဝါဃးသ့ၣ်တဖၣ်ဒီး ဝ့ၢ်အနီၢ်လၢထး အစုမဲာ်ခီၣ်မ့ၢ်လၢထးလဲၤလဲၤလီၤမၢ တဲပီကတၢၢ်ဒီး ကၠိဖိန့ၣ် တၢ်ကလုၢ်န့ၣ် သီၣ်ထီၣ်ဖဲဖးဘိကိးကပၤန့ၣ် ဟါ မတၤဒုလီၤတဲဝဲ ဖးဘိကိး ဖီမီၤစ့ၢ်ဒီး ဟိဖျီတဲဝဲ မၤလီၤ တဲပြဲၢ်ဟါ ကၠိဖိန့ၣ် နီၢ်မုၢ်ဃံအီၤဒီး ဝဲအုၣ်ဒီးယၣ်ဃဲ အံၤဝဲသါတဲဝဲ နဟဲတမၤသီၣ်မၤသဲကလုၢ် ယပကန့ၢ်ထဲးဝဲလၢပစုနီၢ်ခံဒီးကုကု ဒီးကွၢ်မနုၤလီၤတဲဝဲ ကွၢ်မနုၤလၢနမီၤတဲဝဲ ကွၢ်ဒံး နီၢ်မုၢ်ဃံကွၢ်လီၤဟါ တၢ်ခးအူနီၢ်ကီၢ်လၢမုၢ်နီၤနီၤ ဆိကမိၣ်သးလၢတအိၣ်ဘၣ်ဒီး သရၣ်ကၠီထ့ကးလီၤ ဖဲလီၤတၢ်တဲအီၤဒ့မုၢ် နတဲခါန့ၣ်ပာ်ခီပညီယဲလဲၣ်တဲဝဲ ဒ်သးတဲတၢ်တခါန့ၣ် ဒ်သိးလၢညါန့ၣ် သးပာ်တဲပၠးသးယဲ တၢ်လီၢ်န့ၣ်အိၣ်ဒၣ်တတီၤတဲဝဲဒၣ် တၢ်လီၢ်တတီၤန့ၣ် တဲဝဲဒၣ်တလီၤဆီဒီးလၢရၤယဲဘၣ် တၢ်မၤတမ့ၢ်ဒ်သိးလၢလၢရၤပူၤဒံးဘၣ် တၢ်လီၢ်တတီၤန့ၣ် ဒ်သိးလၢတၢ်ဝံတၢ်ကျါလၢအအၢသီသီသ့ၣ်တဖၣ်န့ၣ် ပှၤဟဲက့ၤဆှၢဝဲဒၣ်ဖဲတၢ်လီၢ်တတီၤတဲဝဲဒၣ် အဝဲသ့ၣ်န့ၣ် ကဘၣ်တၢ်စံၣ်ညီၣ်တဲဝဲဒၣ် ကအိၣ်ဒၣ်ဒီးကၠီဝါဃးလၢအနီၢ်လၢထး အခီၣ်မဲာ်လၢထးန့ၣ်တဲဝဲဒၣ် တၢ်သ့ၣ်တဖၣ်န့ၣ် အအၢသီသီဒူဒူကိၢ်ကိၢ်လီၤ မၤအၢမၤသီဘၣ်ဃးလၢတၢ်ဝံတၢ်ကျါသ့ၣ်တဖၣ်န့ၣ် တုၤလၢပှၤမ့ၢ်ဟဲယီၢ်လီၤဖဲတၢ်လီၢ်တၢ်ကျဲသ့ၣ်တဖၣ်န့ၣ် ပှၤတက့ၤထီၣ်ဘၣ်ကီကီလီၤဘၣ် တၢ်ဂ့ၢ်တၢ်ကျိၤဒ်လဲၣ်ဒ်လဲၣ်ဒီး ယဆိကမိၣ်သးလၢခီၣ်ထံးခီၣ်ဘိန့ၣ် ယပၢ်န့ၣ်တဲမုာ်နၢ် ဘၣ်ဆဲးဘၣ်တၢ်အိၣ်နီၢ်ကီၢ်လီၤမၢ် မ့ၢ်ကဘၣ်ဒီးတၢ်လီၢ်တတီၤအံၤဟီဧါ ဘၣ်ဆၣ်သနာ်က့န့ၣ် တၢ်လီၢ်တတီၤန့ၣ် တဒ်သိးလၢသုအိၣ်ဒၣ်ဟီၣ်ခိၣ်ဖျၢၣ်လၢဃၣ်ဃၢၤတပၤဘၣ် လီၤဆီတခါယံၤလီၤ တၢ်တဲအီၤ တၢ်မၤတဲလီၤတံၢ်တဘၣ်ဘၣ် ဘျီန့ၣ်သရၣ်ကၠီထ့န့ၣ်တဲအီၤ ကဲတၢ်တဲအီၤဒ့မုၢ် မ့ၢ်န့ၣ် နပၢ်န့ၣ်တဲပၠးနၤက့ ဘၣ်ဃးလၢ အဝဲဒၣ်ကၠီဝါဃးသ့ၣ်တဖၣ်န့ၣ် ပကဘၣ်မၤယဲလဲၣ်ယဲလဲၣ်ဒ်သိးကသံန့ၣ် တကးဘၣ်တဲဝဲဒၣ် တကးလီၤတံၢ်ဘၣ် ဘၣ်ဒီးသ့ၣ်ညါပၠးလဲၣ်တဲဝဲ ဖးဘိကိးဒီးကွၢ်ထီၣ်မဲာ်ဒၣ်ဒီးတၢ်တဲအီၤဒ့မုၢ် ပှၤတဲပၠးနၤတၢ်ဒီး တမံၤမံၤတမံၤမံၤဒီး တကးညါလၢကဆိလၢကတ့ဖဲလဲၣ်တဲဝဲ ကသ့ဘၣ်တဲဝဲ တဆိကမိၣ်လၢတၢ်ကကဲထီၣ်သးတၢ်ဂ့ၢ်နီၢ်ကီၢ်ကအိၣ်ယဲတၢ်တဲအီၤ ပှၤတဲကတၢၢ်န့ၣ် ကၠီပှဲၤတၢ်တၢ်ဟဲယူၤလီၤတၢ်လံ ဟဲယူၤလီၤစ့ၢ်န့ၣ် ဝူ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 န့ၣ် ပှၤအထံၣ်အထံၣ်အန့ၣ် ဘၣ်ဝဲဖးဘိကိးဖံဘၣ်ခိၣ်န့ၣ် လဲၤမၤညါသွဲ ဖးဘိကိးကွၢ်လီၤဒုး နုာ်ဝဲန့ၣ်တက့ၢ်နၤ တၢ်မၤနုာ်တယီၤဘၣ်နၤဧၢ ဝဲတဲဝဲဒၣ် ပလီၢ်သးပလီၢ်သးခွါဧၢ ကၠီဧၢတဲဝဲပလီၢ်သးဒ့မုၢ် ဝဲတဲဝဲတၢ်သ့ၣ်တဖၣ်ဒီး စုမဲာ်အ့ၣ်ရမး နကွၢ်သးဖံဘၣ်ခိၣ်လီၤလဲၤတက့ၢ်တဲဝဲ သုလီၤညါဂီၢ်ဂီၢ်ဂီၢ်နၤ ပှၤတဘျီန့ၣ် သရၣ်ကၠီထ့န့ၣ် ကွၢ်လၢတၢ်ပာ်ဖီန့ၣ် မ့ၢ်ကဘၣ်မၤကဲလဲၣ်နၤ တၢ်သ့ၣ်တဖၣ်ဒံးဘၣ်ဒီး တဘျီန့ၣ် အဝဲသ့ၣ်န့ၣ် ပှၤလူၤကျီနၤ သရၣ်ကၠီထ့ကွၢ်အီၤန့ၣ် ပှၤကျီထီၣ်ဒုးကျီနၤ တၢ်မၤတဘၣ်ဘၣ်န့ၣ် မ့ၢ်ဘၣ်တၢ်သ့ၣ်တဖၣ်န့ၣ် ယူၤဖျဲၣ်က့ ယူၤညါဝူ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 နၤဧၢ တဘျီန့ၣ် တၢ်တဲဝဲသရၣ်ကၠီထ့န့ၣ် ကွၢ်လိညါလၢ ရိးတၢ်အူတၢ်ပီဒီသဒၢဝဲကစၢ်သးဃဲနၤ ဒီသဒၢဝဲန့ၣ် ပှၤဒ်သိးတၢ်ဒီသဒၢလီၤဖျီၣ်န့ၣ် ကွၢ်မ့ၢ်ဘၣ်ဃးလၢကၠီဝါဃးသ့ၣ်န့ၣ် ဟဲယူၤညါတညါဝူတီ ဝူတီ ကၠီဝါဃးသ့ၣ်န့ၣ် ပှၤဒိးတဲာ်နၤဧၢ မဲာ်သၣ်ချံန့ၣ် ဂီၤဃူလီၤနၤ မ့မ့ၢ်လၢအနီၢ်ဒုးဖးထီ ဒ်သိးလၢထးဒီဘ့ၣ်လီၤနၤဧၢ အနီၢ်န့ၣ် လၢစုမဲာ်ခီၣ်မဲာ်သ့ၣ်ထးလဲၤလဲၤလီၤ ဒ်သိးပကတဲမၤဃ့ကနၣ်ကွၢ်ကနၣ်တၢ်ကိၢ်စူတၢ်ကနၣ်အံၤန့ၣ် ဘၣ်နၤထံၣ်ဒ်မ့ၢ်ဘၣ်လၢဖးခၢၣ်ဒၢၣ်ဒ်ပှ့ၤလီၤလးထီၣ်ဒၣ်န့ၣ် အိၣ်နၤတၢ်တဲဝဲသ့ၣ်န့ၣ် ပှဲၤဒၣ်တၢ်သူၣ်ပိၢ်သးဝါနၤဧၢ တဘျီဒီးဖးဘိကိးကးသရၣ်ကၠီထ့န့ၣ် ဖျီထီၣ်ဝဲခွါထ့ ဘၣ်လၢညါဒီးနကွၢ်ဆၢၣ်မဲာ်ဘၣ်ဒီး ယဲ ကၠီဝါဃးလၢညါအနီၢ်လၢထးသ့ၣ်တဖၣ်တမ့ၢ်ဧါ ကွၢ်ဆၢၣ်မဲာ်န့ၣ် ကွၢ်ဆၢၣ်မဲာ် တၢ်မၤတအါကဲဘၣ် တၢ်တဲအီၤဖုဒ့ ပှၤမၤသးလၢတဖှဲးဒုးတူၢ်ဘၣ်မၤသးကၠိဆူကဲးဝဲဒၣ် ဝဲလၢကၠီဝါဃးသ့ၣ်တပတုာ်ဘၣ် ဟဲညီတဖိဒီးဟဲညီတဖိ ဟဲယူၤတဲာ်ဒီးယူၤတဲာ်နၤ ဒီးအူ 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 ဝဲဖဲန့ၣ် တၢ်တဲဖျီတၢ်လီၢ်ခံနၤ တဘျီန့ၣ် ဖးလၢထံန့ၣ် ကွၢ်ဝဲသရၣ်ကၠီထ့မ့ၢ်သးန့ၣ် ကဲတၢ်တဲအီၤခွါထ့ ဘၣ်ဒီးနတၢ်အံၤဒ်နကဘၣ်မၤတၢ်တမံၤမံၤဧါသ့နၤ တမၤတၢ်နီတမံၤဘၣ်ဒ် တၢ်ဒီသဒၢခါဒ် ယံာ်ဒ်ကဟးဂီၤန့ၢ်ပှၤ တဲဝဲဒၣ်သးဆိကမိၣ်လဲၤလိၤနၤ ခိၣ်နူာ်တပိာ်တဘၣ်နၤ တဘျီန့ၣ်မ့ၢ်ဘၣ်ဃးလၢ တၢ်တဲဖးတီသူန့ၣ် ကွၢ် တၢ်တဲအီၤခွါထ့ နကွၢ်လၢန့ၣ် အိၣ်ဝဲအိၣ်သရိာ်လီၢ်လံၤလၢန့ၣ်ဖျၢၣ် တဲဝဲတၢ်သူၣ်ထီၣ်လီၢ်လံၤလၢန့ၣ်ဖျၢၣ် ဒ်လဲၣ်ဒ်လဲၣ် ပျဲၢ်စံၣ်ခူသူၣ် ပျဲၢ်စံၣ်လံန့ၣ် တၢ်တဲအီၤ သရၣ်ကၠီထ့ကွၢ်ဃီအၢဃဲ ခဲန့ၣ်တဘူၣ်တယံာ်မး အၢ တဲဝဲ ကဲ ကိးထီၣ်တၢခံသၢဒ်လဲၣ်တဖိလီၤနီၤတဲဝဲ ဘျီန့ၣ်ကိးတၢခံသၢန့ၣ်တဖိန့ၣ် ပှၢ်တဖှဲးန့ၣ် လဲၤစံၣ်ညါတိၢ်တိၢ်တၢ်ကျါကျိၤကျိၤကျါ ဝဲအိၣ်ခိးသးချ့လိာ်နၤ နခွံယၤတခွံလဲၤစ့တၢ်မးဖဲတၢ်သူၣ်ထီၣ်ပူၤန့ၣ် ဝဲလၢကၠီဝီဃးသ့ၣ်န့ၣ် ဟ့ၣ်ကွၢ်ပှၤကညီကံလံမ့ၢ် တကၠီပှဲၤန့ၣ် ဟဲယူၤတၢ်ဒီးလံန့ၣ် ဝဲဝဲသ့ၣ်န့ၣ်ဘၣ်လဲၤန့ၣ် သရၣ်ကၠီထ့န့ၣ် ခီကျီပၠးခီခီနၤဧၢ, လဲၤတုၤဝဲတရီးလီၢ်လံၤတဖျၢၣ်န့ၣ်ပူၤန့ၣ် ဝ့ၢ်ဝဲလီၤကမၢကမၣ်နၤဧၢ, ထံၣ်ဝဲလၢတပုၢ်ဖးဒိၣ်တဖျၢၣ်တပြ့တပုၢ်ဘၣ်, ဝ့ၢ်တပုၢ်သ့ၣ်တဖၣ်ဒီးတၢ်တဲ နမ့ၢ်ဆၢထၢၣ်ဖဲခီၣ်ထံးဒီးကဘၣ်ပှၤကညီခံကၠိယၤနၤဧၢ, ထီတထီန့ၣ် ပှၤတပြ့ဘၣ်, မ့ၢ်ပှၤကညီမ့ၢ်ဝဲနုာ်လၢကိးပူၤဒီးဂၤထံဘျဲၣ်မးကကြီန့ၣ် ဘၣ်ဒီးတဲပိာ်စီၤန့ၣ်, ဖဲသဒၢဝဲတပုၢ်လီၤန့ၣ် တၢ်မၤဒီးပှၤပှီၢ်န့ၢ်ခံပာ်လၢာ် တပုၢ်အိၣ်စ့ၢ်ဒံး ပှၤပှီၢ်န့ၢ်ခံပာ်လၢာ်, အမဲာ်ညါန့ၣ် ပနၢ်တၢ်လီၤပှီၤတၢ်ညၣ်ဝဲန့ၣ်တဆူ လၢလီၢ်ခံဒ်တဖျိဘၣ်, သရၣ်ကၠီထ့ဒီး ကဲကဲကဲ ခွါသ့ၣ်ပုၢ်ဒ့သ့ၣ်, တမံၤမံၤလဲၤစ့ၢ်ခူသူၣ်ဖဲတပုၢ်လၢန့ၣ်ပူၤန့ၣ် လဲၤစ့ၢ်ခူသူၣ်ဖဲတပုၢ်လၢပူၤန့ၣ် တဲဝဲ တဘျီန့ၣ်ဝဲသ့ၣ်န့ၣ် လဲၤစံၣ်ဝဲန့ၣ်ဖဲတပုၢ်လၢန့ၣ်ပူၤန့ၣ် ပျူၤပျၢ်ပျူၤပျၢ်ပျူၤပျၢ်, ကၠိပူၤန့ၣ် တၢ်အိၣ်ညါဘှ့ၣ်ပြးကျါနၤ, သရၣ်ကၠီထ့ထုးဒီးပာ်ဒီးလံ, မ့ၢ်ဘၣ်ဃးလၢကၠီဝါဃးသ့ၣ်တဖၣ်ဒီး ဟဲယူၤလီၤတဂ့ၤ, မ့ၢ်ဟဲယူၤလီၤဒီး သီဝဲဒၣ်န့ၣ် ဒီးတၢ်ဟီဒၣ်ဒီး ခီတၢ်ခံကဘၣ်တိာ်ဘၣ်ဒီးလီၤတံၢ်လံ ဖၠါဖိန့ၣ် ဖးဘိကိးကနၣ်ထံတၢ်ဃဲးဃဲး တၢ်သီၣ်ကြဲး ကြဲး ဝူ ဝူ ဟ့ၣ် ထွဲကၠီထ့ ဖျၢၣ်ဒၣ်ကၠီဝါဃးသ့ၣ်တဖၣ်သ့ၣ်ညါတၢ်ဟီ တဟဲဝဲနုာ်နီတဘ့ၣ်လီၤ, တဲဝဲဒၣ် မ့ၢ်တၢ်ခိၣ်နူာ်လဲၢ်တၢ်လဲၣ်တဲဝဲ တဲပီၢ်ကတၢၢ်ဒီး ဒ်သိးတၢ်ယူၤကၠီတၢ်တၢ်လၢ တၢ်ပာ်ဖှီၣ်န့ၣ်လဲၤမီၢ်ညီ ယိ ယိ ဝ့ၢ် ဖးလၢထံတၢ်တဲအီၤခွါဧၢ တဲတဂ့ၤ ကၠီဝါဃးသ့ၣ်တဖၣ်ယူၤကၠီထီၣ်ဝဲလၢတၢ်ပာ်ဖှီၣ်, အဝဲကနၣ်ထံအၢန့ၣ် ဘၣ်ဒီးကမ့ၢ်န့ၣ် ပျၢ်ဖိန့ၣ် တၢ်တအ့လီၤတဲာ်တပုၢ်န့ၣ် ဝူပီ ဝဲဝဲသ့ၣ်န့ၣ် သူၣ်ပအိၣ်သးပအိၣ်ကၠီဒီး တအ့လီၤတဲာ်ဝဲန့ၣ် တၢ်ယူၤကၠီတၢ်လံကၠီ ဝူ ဝူ ဝူန့ၣ် ဝဲပာ်တီသူတီတဲအၢ အၢ ဟဲဝဲနုာ်ဖဲတပုၢ်လၢအပူၤဒီး ကွဲးကမၣ်စဲးဖိသ့ၣ် နအံၤခွါထ့ဧၢ, ဝဲနဲၣ်ဝဲကျဲတဘိဒီးထွံၣ်သံနၤ, တဲဖးဘိကိးတၢ်တဲအီၤဒီး ပှၤတနဲၣ်နၤကျဲတဘိန့ၣ် ကျဲအိၣ်ဖျီတဝဲ, နမ့ၢ်အိၣ်တၢ်ချၢနသံလီၤလံအသၢ, အမ့ၢ်ခါအံၤသးပအိၣ်လီၤဘၣ်နီတမံၤ တူၢ်ဆါသးစဲးဖိတဝဲပိာ်ခွါတၢ်, ပၢ်လၢကျိၤလၢကျါဒီး ဆဲးဒူဆဲးကိးယီၤလီၤ ဖးဘိကိးန့ၣ် ကၠီဖိန့ၣ် တၢ်တအ့လီၤတပုၢ်န့ၣ် ဝူဘၣ် ဝ့ၢ်လၢညါကျူမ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 န့ၣ်, ဝဲဖးလၢထံတၢ်တဲအီၤခွါထ့, နတၢ်န့ၣ်ကဘၣ်မၤတၢ်မံၤမံၤနၤ, ဝဲ ဒီးဖးဘိကိးတၢ်တဲအၢဒီးကၠီထ့တဲဝဲဒၣ်, နမ့ၢ်ဘၣ်ဃးလၢနကၠီဝါဃးဝံနါ နကၠီဝါဃးပျံၤ ကၠီဝါဃးစှၤသ့ၣ်တဖၣ်အံၤ, နတမၤကဲထီၣ်လၢ ယလဲၤကြီကြးတၢ်အူတၢ်ပီသ့ၣ်တဖၣ်န့ၣ်လဲၣ် တၢ်တဲအီၤ တၢ်တဲအီၤပုၢ်ဒီး, အိၣ်ဒီးလၢတပုၢ်ပူၤလၢသရိာ်ပူၤ နကျဲဟံးန့ၢ်ဖိးန့ၢ်သ့ၣ်လၣ်ဝၣ်လၣ်ဖဲလဲၣ်တဲဝဲဒၣ်, ဟဲစံၣ်လၢကျဲမုၢ်ဒီးသးပ့ၤနီၣ်ဖိးန့ၣ်ဒီးတဲဝဲ, နတၢ်န့ၣ်မ့ၢ်မၤကဟ့ၣ်လီၤကၠီထ့, ဟ့ၣ်, ကဲမ့ၢ်န့ၣ်မၤယီၤလီၤတမံၤမံၤမ့ၢ်န့ၣ် သးကလဲၤထီၣ်တၢ်ချၢရၤလီၤနဟါ, နသုသရၣ်အိၣ်ခိးသးဖဲကွၢ်ဒီးနီၤ, တဲကတၢၢ်န့ၣ် သရၣ်ကၠီထ့န့ၣ် ထုးထီၣ်ဒီးတၢ်အူတၢ်ပီလီၤန့ၣ်, လဲၤထီၣ်ဖဲတပုၢ်တၢ်မဲာ်ညါန့ၣ်, ထီၣ်ထီၣ်ဖဲတၢ်မဲာ်ညါန့ၣ် ထံၣ်ဝဲကၠီဝါဃးဒီးသိပာ်နၤတဘျီညါန့ၣ်, ဒီဒူၣ်ဒီထၢအိၣ်လၢဘ့ၣ် 20 30 40 50 ဘိးလီၤကယၤညါသၢ, ဒီဒူၣ်န့ၣ် တၢ်တဲယိၤဖဲတၢ်ပာ်ဖျါန့ၣ် ဝူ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 ဝ့ၢ်, တဘျီန့ၣ် သရၣ်ကၠီထ့န့ၣ် ပှၢ်ဖဲန့ၣ်တၢ်တဲဝဲဒၣ်, တၢ်လီၢ်တၢ်ကျဲသ့ၣ်တဖၣ်လီၤမၢကမၣ်ယဲ တလိၣ်လၢမ့ၣ်အူဖးဆါထဲန့ၣ် နကွၢ်တၢ်န့ၣ်ဖျါလီၤနၤဧၢ တဘျီသရၣ်ကၠီထ့န့ၣ် လဲၤကၠံဒီးလဲၤကၠံ လဲၤကၠံဒီးဖဲသဝီအဝဲဒၣ်ဖဲတၢ်ဃၢၤန့ၣ် လၢတီကပၤန့ၣ် အိၣ်ဒီးသ့ၣ်ဖးဒိၣ်ဖဲန့ၣ်တခိၣ်နၤ, ဝဲဖဲန့ၣ်တၢ်တဲနီၣ်မံၤအိၣ်သ့ၣ်လၢဝဲလၢဒီဒူၣ်ဒီထၢ မၤဖိ သရၣ်ကၠီထ့န့ၣ် ပှၢ်လဲၤကၠံတုၤန့ၣ် ဝ့ၢ်ဒ်လဲၣ်န့ၣ်တဖှဲးန့ၣ်ကွၢ်အၢ ပှၤစံၣ်ထီၣ်တဂၤလံမၢ်, တကၠီဖိန့ၣ် ဟဲလူၤတဖိဝဲသရၣ်ကၠီထ့န့ၣ် သရၣ်ကၠီထ့န့ၣ် ဖိဝဲဒီးတၢ်အူ ဖိန့ၢ်ဝဲသ့ၣ်လၢဝံၤလီၤန့ၣ် ပှၢ်စံၣ်ပၠးခီခီရိးပၠးတၢ်အူတၢ်ပီခီခီနၤ ပှၢ်စံၣ်ရိး စံၣ်ရိး စံၣ်ရိး ဖၠၣ်ဖိန့ၣ် ရိးတၢ်အူတၢ်ပီန့ၣ် ကတၢၢ်လံဧါ ကတၢၢ်လံန့ၣ် ဖးဖျါခိးဝ့ၤတၢ်ဖဲတၢ်ပာ်ဖီန့ၣ် အဲၣ်ဒိးဒီးလၢလံာ်ကြီကြးလံာ်မိၢ်ဃးသ့ၣ်န့ၣ် တဘ့ၣ်ဘ့ၣ်တပြံဘၣ် စုမဲာ်ဖးထီနၤတၢ်တဲဝဲဒၣ်, ဝ့ၢ်နီၤတကၠိဖရ့ ကၠီဖိတၢ်ပာ်ဖီန့ၣ် တၢ်ပျၢၤလံနၤ ဝ့ၢ်နၤအ့ကၠီယၤကၠီနၤကၠီယၤကၠီနၤ တဖှံယၤတဖှံလၢတၢ်ပာ်ဖီန့ၣ် ဘၣ်ဂီၢ်ပြးနၤဧၢ ဝဲတၢ်တဲဝဲဒၣ်မ့ၢ်ဘၣ်ဃးလၢကၠီဝါဃးဒီးလီၤညါဖဲန့ၣ် ပူၤဘ့ၣ်ပူၤဘ့ၣ် လၢလံာ်ကြီကြးလံာ်မိၢ်ဃးဖဲသရၣ်ကၠီထ့ပျၢ်နာ်က့သ့ၣ် တၢ်တဲပှၢ်လီၤတဲာ်ကဲထီၣ်သ့ၣ်လၢအူဒ်တစှၤယဲဘၣ်, ပှၢ်တဘျီန့ၣ် သရၣ်ကၠီထ့န့ၣ် ဟဲက့ၤက့ၤတူၢ်တူၢ်တူၢ် ဟဲက့ၤက့ၤတုၤဝဲသရိာ်ပူၤလီၤဒီး ကိးဝဲခွါ ဝဲခွါသ့ၣ်ပုၢ်ဒ့သ့ၣ် ဟဲက့ၤထီၣ် ဟဲက့ၤထီၣ်ဃီတၢ်တီ ယၤလီၤတဝဲသရၣ်ကၠီထ့န့ၣ် ဖးလၢတဖှဲးန့ၣ် ကဟဲက့ၤထီၣ်ဒီး ဖးလၢထံထီၣ်ဒီး ဟ့ၣ် အိၣ်ခိးအိၣ်ခိး ဘၣ်သ့ၣ်န့ၣ် ပှၤဟဲက့ၤကိးတဂၤန့ၣ် မ့ၢ်သရၣ်ကၠီထ့ဘၣ် ဟဲလဲၣ်သးကွၢ်ကၠူၣ်ဆၢပၠးဘျီတဝဲ ဖးလၢထံန့ၣ် ကွၢ်ကၠူၣ်တၢ်ဃဲ ကွၢ်ဃဲဃဲအီၤ ပှၤတဂၤန့ၣ် သရၣ်ကၠီထ့ပှၢ်တၢၢ်လီၤမး ကဟဲက့ၤထီၣ်က့ၤထီၣ်ဃီ တၢ်ကဲဝဲဒၣ်န့ၣ်ကၠီထ့ပှၢ်တၢၢ်လီၤ တဘျီန့ၣ် ပှဲၤန့ၣ် ဟဲက့ၤထီၣ်လံ ဟဲက့ၤထီၣ်တုၤလၢဖျီၣ်ဒီးဝဲကၠီထ့ ကၠီဝါဃးသ့ၣ်တဖၣ်န့ၣ်သံလၢာ်လံဧါ, ကၠီဝါဃးသံလၢာ်ဘၣ်တဲဝဲဒၣ် သးပျၢ်လီၤကၠီဝါဝဲဒၣ်လံာ်ကြီကြးလဲၣ်န့ၣ်တဲဝဲ, တဘျီန့ၣ်ဝဲသ့ၣ်န့ၣ် ဟဲထီၣ်ဖဲတၢ်မဲာ်ညါန့ၣ် ကွၢ်ကၠီထံန့ၣ် ဝ့ၢ်တၢ်တဲဝဲမ့ၢ်ဘၣ်ဃးလၢကၠီဝါဃးသ့ၣ်တဖၣ်န့ၣ် တၢ်အိၣ်ဘ့ၣ်လၢအကယၤဘျီဒီး လၢန့ၣ်တဖှဲးန့ၣ် ဘၣ်ဒီးမၤတပ့ၢ်လီၤနၤဧၢ, ဒ်ယံာ်ဒ်လီၤစှၤလီၤ, ဒ်ယံာ်ဒ်လီၤစှၤလီၤနၤဧၢ, ဝ့ၢ်ဒီးဖးဘိးကိးကွၢ်ဒီးခိၣ်ကဖီနီၢ်ကဖီကၠီဒီးဖျၢၣ်တၢ်တဲအီၤကၠီထ့, ဝဲနတၢ်န့ၣ်တဲတဂ့ၤအီၤ နလံာ်ကြီကြးသ့ၣ်န့ၣ် မၤတပ့ၢ်လၢၤဘၣ်နကွၢ်န့ၣ် အိၣ်ဒီးက့ၤလၢကလၢၤဒီး သးသ့ၣ်ညါတဝဲ သးလံာ်ကြီကြးသ့ၣ်န့ၣ် မၤဝဲဒၣ်ကၠီဝၣ်ဃးသ့ၣ်တဖၣ်န့ၣ်တနၢၤဘၣ် တၢ်မုာ်ထၢယံာ်ထီၣ်တၢ်ဆၢကတီၢ်တၢ်လီၤတဝဲ. နတၢ်န့ၣ်ဒုးကျဲကတၢၢ်ဘုသးလၢဝဲသ့ၣ်နတၢ်အံၤ နကမၤဒီးလၢ ကျဲခါဃၢၤတဘိဘိအိၣ်ဒံးအီၤ တၢ်တဲအီၤကၠီထံ မ့ၢ်ဘၣ်ဃးလၢကၠီဝၣ်ဃးတခါဒ်ပှၢ်တတိဝၢ်ကကျီနၤ တၢ်ဒီဒူၣ်ဒီထၢယဲၢ် မ့မ့ၢ်တဘ့ၣ်ခံဘ့ၣ်န့ၣ် တၢ်ဂ့ၢ်ကီတအိၣ်ဘၣ် တၢ်သ့ၣ်တဖၣ်ဝဲအါတလၢနၤ ဘၣ်ဃးလၢတၢ်သ့ၣ်တဖၣ်န့ၣ် နမၤသံတန့ၢ်ကကျီဘၣ် တၢ်တဲအီၤ. တဘျီန့ၣ် တၢ်မုၢ်ဃံန့ၣ် နီၢ်မုၢ်ဃံန့ၣ် ဟဲလိၣ်ဖျါသးဃဲး ဒီးတၢ်တဲအီၤကၠီထံ ဒီးကၠီဝၣ်ဃးသ့ၣ်တဖၣ် နမၤတသံန့ၢ်ကကျီလၢနတၢ်အံၤ တနၤညါမ့ၢ်ပကပူၤဒံးဧါ. ဘၣ်နီတမံၤဘၣ်တဲဒၣ် သးခိၣ်နူာ်ပီလဲၣ်တဲဝဲ. နခိၣ်နူာ်ပီလံ ဒီးနမၤသ့ဧါ. ယဆိကမိၣ်ဒီးယမၤသ့တဲဝဲဒၣ်. ဒီးနီၢ်မုၢ်ဃံတဲအီၤဒီး ဘၣ်ယၤဖုမုၢ်တဲမးဒီး ကျဲတအိၣ်နီတဘိမး လၢကမၤသံကၠီဝၣ်ဃးသ့ၣ်တဖၣ် မ့ၢ်လီၤတဲဝဲဒၣ် နမၤသံဒ်မၤသံတန့ၢ်ကကျီဘၣ်. ဘၣ်ဆၣ်သနာ်က့န့ၣ် ပကပျဲတဲအ့ၣ်လီၤက့ၤ တကိးကဒဲကဒဲဝံၤလီၤတဲဝဲ. ဒီးလၢကတဲဒီး သရၣ်ကၠီထံတဲအီၤ ကးက့ၣ်ကးကွ့ၢ်တရံးခါခါန့ၣ် ပှၤတဘျီန့ၣ် သရၣ်ကၠီထံန့ၣ် ထးဒီးဖးကမၣ်န့ၣ် ရိးတၢ်အူတၢ်ပီန့ၣ် ဖဲရိးတၢ်အူတၢ်ပီန့ၣ် အကၠီဝၣ်ဃးသ့ၣ်တဖၣ်န့ၣ် တဲဝဲမၤသံတၢ်လံာ်ကြီကြးန့ၣ်လၢာ်ကၠီ လီၤဆှုဝဲန့ၣ် တၢ်တဲဝဲကဲဒီးသ့လၣ်အူဝဲလၣ်အူလၢာ်ကၠီ. တဘျီန့ၣ်မ့ၢ်ဘၣ်ဃးလၢလံာ်အဝဲဒၣ်ကၠီဝၣ်ဃးသ့ၣ်န့ၣ် ကွၢ်လံာ်ကြီကြးန့ၣ် သံလၢာ်လံဧါ သံလၢာ်လံ. တဘျီန့ၣ် ကွၢ်ကၠိဃီလၢပှၤကညီသ့ၣ်တဖၣ်န့ၣ် ပှၢ်နၤတၢ်တဲမဲာ်သၣ်ချံန့ၣ် အိၣ်ညါဂီၤဟူ ဒ်သိးမ့ၣ်အူလၢ်န့ၣ် ဒ်သိးပကတဲမး ကၠီဝၣ်ဃးလၢလရာ်ပူၤသ့ၣ်တဖၣ်န့ၣ်နၤ ကၠီဖိန့ၣ်ကွၢ်ဝဲအပှၤကညီတၢ်ချၢဒီဒူၣ်ဒီး ကၠီဖိန့ၣ်ဟဲယူၤတဖိလီၤလၢစဲန့ၣ် ဝ့ၢ်သိပာ်နၤဖဲတၢ်ပာ်ဖီန့ၣ် လၢန့ၣ်သရၣ်ကၠီထံန့ၣ် ရိးတၢ်အူတၢ်ပီကတၢၢ်လံဧါကတၢၢ်လံ ဝ့ၢ်ဒီးဖဲတၢ်ပာ်ဖီန့ၣ် ဝ့ၢ်ကဲထီၣ်လၢပှၤတဘ့ၣ်နၤဧၢ ဝဲပှၤတၢ်အူတၢ်ပီလဲၤမၤဘီနၤဒ်အကၠိကမီၤန့ၣ် ဝ့ၢ်လၢဟဲယူၤလီၤစဲန့ၣ် ဘၣ်သးညါဖဲန့ၣ် ပှၤသ့ၣ်တဖၣ်န့ၣ် တၢ်တဲတၢ်ဖျီၣ်လီၤဒ်န့ၣ် န့ၢ်ဝဲတစှၤဘၣ်လီၤဖးဖီနၤဧၢ ပှၤလၢတမူတကိးသ့ၣ်န့ၣ် ဟဲယူၤလီၤက့ၤဒူဒူ ဟဲယူၤကျဲတဘူၣ်ဒီး ပှ့ၢ်ကၠီဝၣ်ဃးသ့ၣ်န့ၣ် ဂဲၤပျုၢ်ကယူၤထီၣ်က့ၤသ့ၣ် YouTube ဖျဲးတန့ၢ်လၢၤဘၣ်. တဘျီန့ၣ်မ့ၢ်ဘၣ်ဃးလၢ သရၣ်ကၠီထံန့ၣ် တၢ်တဲဒၣ်ဟံးန့ၢ်ဝဲဒၣ်ထံအူထံပီဝၣ်ပီပူၤန့ၣ် ဖးပျဲရိးတၢ်အူတၢ်ပီနံၤနူနံၤနူန့ၣ် ကွဲးထီၣ်လၢတၢ်ပာ်ဖီန့ၣ် ပျီပူၤန့ၣ် တၢ်လီၤစံညါပြၤ လီၤထီၣ်ဖဲကၠီဝၣ်ဃးဖဲသရၣ်ကၠီထံ ဖီၣ်ဝဲန့ၣ်သ့ၣ်တဖၣ်န့ၣ်နၤဧၢ, မ့မ့ၢ်လၢတမူတကိးသုလၢအဂုၤအဂၤသ့ၣ်န့ၣ် ကွၢ်ဝ့ၢ် တပျၢၤညါဒ်ညါပူၤပူၤပူၤ ဟဲယူၤလီၤဒူဒူ ဟဲယူၤလီၤတဘူၣ်လီၤဒီး တဘျီန့ၣ်သရၣ်ကၠီထံန့ၣ် အဝဲအပှၤတဘ့ၣ်န့ၣ် ဟဲဖုၣ်လီၤဖုၣ်လီၤတုၤဖဲဟီၣ်ခိၣ်ဒ့လိၤန့ၣ်, တုၤဝဲဟီၣ်ခိၣ်ဒ့လိၤန့ၣ် အကၠီဝၣ်ဃးသ့ၣ်တဖၣ်န့ၣ် တၢ်တဲဝဲအတၢ်ဂ့ၤဃိဒိၣ် တဂဲၤပျုၢ်ဂဲၤဆှးလၢၤဘၣ်နၤဧၢ. တဘျီန့ၣ် တၢ်တဲဝဲသရၣ်ကၠီထံန့ၣ်ကွၢ် အါ ကဲထီၣ်လံ ကဲထီၣ်လံ. သရၣ်ကၠီထံန့ၣ် ထုးက့ၤဝဲအပှၤတဘ့ၣ်န့ၣ် ကိးက့ၤအပှၤလီၤဒ်န့ၣ် တၢ်ဟဲက့ၤတုၤဖဲခီၣ်ထံးလီၤကဲဖးကမၣ်တဘ့ၣ်န့ၣ် ဘံဒီးဖဲယီၢ်ဒ့လိၤဃဲနၤ. ပှၤတဘျီန့ၣ် ကၠီဝၣ်ဃးလၢတၢ်ဖးဖီသ့ၣ်တဖၣ်န့ၣ် ဟဲယူၤတဖိလီၤလံ, ကဟဲယူၤတဖိတဲဝဲသရၣ်ကၠီထံဒီးပှၤနၤဧၢ. ဖဲအပူၤန့ၣ် ဟဲယူၤလီၤတကုာ်ဒီး ကၠီဝၣ်ဃးဖဲဟီၣ်ခိၣ်ဒ့လိၤသ့ၣ်တဖၣ်န့ၣ် ပှ့ၤကိးပသူကွၢ်ကွၢ်ကွၢ်န့ၣ် ယူၤတဖိတဲထီၣ်က့ၤတမူတကိးသ့ၣ်တဖၣ်န့ၣ် က့ၤထီၣ်န့ၣ် တမ့ၢ်လၢက့ၤအိၣ်ဖှိၣ်တဖှဲးစံ အဝဲတဖှဲးဃီယါန့ၣ် တမ့ၢ်လၢၤဘၣ်. ဘျီညါအံၤဒုး ကၠီဝၣ်ဃးကကိးကၠီဝၣ်ဃးလီၤနၤဧၢ, ဝဲကၠီဖိန့ၣ် နၤကၠီလိာ်သး ယၤကၠီလိာ်သး ဝဲလၢန့ၣ်တဖှဲးကွၢ်ဧၢ, ပှၤလၢတဖှဲးဟဲက့ၤကၠီတၢ်ဖျီနၤ တမူတကိးသ့ၣ်တဖၣ်န့ၣ် လီၤတဲာ်သံဒီးကၠီနီၤ, အဝဲသ့ၣ်အ့ၣ်လိာ်သးတဖှဲးန့ၣ် နကွၢ်ဒီးဂ့ၤနၤ, ဝ့ၢ်ဖးဘိးကီးကွၢ်ဒီးအၢနီၤ တဝဲကၠီထံ, ဝဲဒီးနခိၣ်နူာ်ဖးဖျၢၣ်ညါနၤ, နပျဲတဲအ့ၣ်ကဒါကဒဲဒဲလီၤမနုၤယါ, မ့ၢ်လၢနီၢ်မုၢ်ဃုန့ၣ်အိၣ်လၢသးပူၤဃဲ သရၣ်ကၠီထံဒီးပှ့ၢ်နၤ, ဟးပၠးဘၣ်ခံဒ်အိၣ်တတီၤဖိလံဒီး တၢ်ကူၣ်ဘၣ်ကူၣ်သ့ဒီး တလၢာ်နီတဘျီလၢၤဘၣ်. ပှၤဝဲဝဲခိၣ်နူာ်ဖးဖျၢၣ်ညါနၤဧၢ, နီၢ်မုၢ်ဃုန့ၣ်နံၤနီၢ်ကမူၣ်ကမူၣ်ကမူၣ်တဲအါတဲစှၤဘၣ်. တဘျီန့ၣ်တၢ်တဲလၢတၢ်ဖးဖီန့ၣ် ပှၤတဖှဲးန့ၣ်ကွၢ်ဒီးတၢ်မဲာ်ချံကျိၣ်ကိးပူၤအီၤ, ကၠီဝၣ်ဃးသ့ၣ်န့ၣ် ပှၢ်တပျၢၤဒီးတပျၢၤန့ၣ် နၤကၠီယၤကၠီနၤဝၤယၤဝၤဖဲန့ၣ် ဘၣ်ဂီၢ်ပြးနၤဧၢ. လီၤတဲာ်ဒီးဖဲတၢ်ဖျါန့ၣ် ပူၤပာ်ပူၤပာ်တဖျၢၣ်ဖိန့ၣ် တဖှဲးန့ၣ် ဘၣ်ဒီးတဲပိစၢ်န့ၣ် မၤလိာ်သးတပ့ၢ်ဝဲန့ၣ် တၢ်ထီၣ်ထူၣ်တ့လီၤဘျီဒုန့ၣ် က့ၤယူၤဝဲလၢယံၤန့ၣ် က့ၤယူၤကၠီလိာ်သး က့ၤယူၤအ့ၣ်လိာ်သး က့ၤယူၤ ယူၤယူၤယူၤလီၤမၢ်လၢတၢ်ခံးကျါန့ၣ် ဝ့ၢ် ဖးဘိးကီးဒီးဖှဲးစံန့ၣ် ကွၢ်ဒီးမ့ၢ်ကၠီဝၣ်ဃးသ့ၣ်မ့ၢ်အနၢၤဖျဲၣ်တဖုလဲၣ်နၤဧၢ. တဘျီဒီးသရၣ်ကၠီထံန့ၣ် တဲတဘၣ်ဘၣ် နၢၤဖျဲၣ်တဖုလဲၣ် စိဖျဲၣ်တဖုလဲၣ် တဲတဘၣ်ဘၣ်. တဘျီန့ၣ် သရၣ်ကၠီထံန့ၣ်ကွၢ် တချုးတဲဒၣ်ဒီး မ့ၢ်ဘၣ်ဃးလၢဖးဘိးကီးတၢ်တဲအီၤဖျီကၠီထံ, တဘျီညါကၠီဝၣ်ဃးအပှၤသ့ၣ်တဖၣ်လီၤမၢ်လဲၤကၠီလၢဒီး ကိးမုၢ်ကိးခုၣ်ကိးဘှံးအိၣ်သးက့ၤနီတစဲးဖိကချုးလၢသ့နၤ, တဲပီကတၢၢ်န့ၣ် ကၠီဖိန့ၣ် တၢ်ဟဲယူၤလီၤညါဝူၤ ဟ့ နၤလီၤ လဲၤမၤသူနၤ တယာ်တၢ်ခိၣ်တၢ်ခံတဘၣ်ဒီး ဟ့ၣ်မဲာ်ချံယီၢ်ဝဲ တဘၣ်တၢ်တခါတၢ်ဖးဖျၢၣ်ညါနၤ, ဖးဘိးကီးထံၣ်ချုးတဂၤလီၤ ပှၤဃၣ်ဃၢၤနီၢ်ကွၢ်ယဲၢ်ဘၣ်. တဘျီန့ၣ်ဝဲသ့ၣ်ဟဲက့ၤထီၣ်လၢတၢ်ချၢနၤဧၢ, ဟဲက့ၤထီၣ်လၢတၢ်ချၢဘျီဒီး ဖးလၢထံတဲဝဲသရၣ်ကၠီထံန့ၣ် ဖျီထီၣ်ဝဲကွၢ်ထံ တၢ်ဂ့ၢ်တၢ်ကျိၤဝဲဒီး အိၣ်ဘှံးအိၣ်သါသ့လံဧါသ့နၤ, ပှၤတဝဲတဲလီၤတံၢ်တဘၣ်န့ၣ်ဘၣ်နၤ ဟၢ တၢ်တဲအီၤ, တဲကတၢၢ်န့ၣ် ဖးဘူးကိးကိးပသူ တၢ်လီၢ်ခံန့ၣ် မၤကၠီယ့ မၤကၠီယ့ မ့ၢ်ချ့မ့ၢ်ဖျဲး ကွၢ်လီၢ်ခံန့ၣ် ဒီးတၢ်တဒုန့ၣ် မတၤဒုလဲၣ်သ့ၣ်ညါဘၣ်, မဲာ်သၣ်ဒုးဒ်သိးဖုသးပှၢ်န့ၣ် ပှၤဒ့းဒ်တလီၤဆီဒီးဘျးကၣ်နၤဘၣ်, အခီၣ်န့ၣ် တၢ်တဝဲဒ်သိးလံာ်ကြီကြးနၤဧၢ, ကၠီထီၣ် ဝဲကၠီထီၣ်ဝဲဖးဘူးကိးလၢအခီၣ်န့ၣ် ယူၤဆါညါဝူၤဖူဝဲ မၤကၠီ မၤကၠီဒီး ဖးဘူးကိးဟီၣ်ဖးန့ၣ်လံနၤဧၢ, ကၠိဖိန့ၣ် ဖးလၢထံး ဖးတီသူန့ၣ် ကံညါတူတူ ဘူးကိးဒီးမၤကၠီနၤလံ ဖးပျဲပျဲဒီးဖးဘူးကိးခီၣ်ချ့ကွၢ်, ကွၢ်လၢန့ၣ်တဘ့ၣ်န့ၣ် တၢ်တဝဲဂ့ၢ်ဆိမနၤဧၢ, ကယူၤကၠီထီၣ်ဒီးကယူၤကၠီလီၤနၤ ပှၤတဘျီန့ၣ် ဖးလၢထံးကွၢ်လိာ်ညါလီၤ ဖးလၢထံးန့ၣ် ကံတူတူတူ ဖးလၢထံးကၠီထီၣ်ဒီးဖးတီသူခီၣ်ဒီး, ပှၤ ကၠီကလံၤမုၢ်ကွၢ်ဒီးဟ့, ဒီးတၢ်တဘ့ၣ်န့ၣ်ဂ့ၢ်ဆိဒီးလံ, ကၠီကလံၤမုၢ်န့ၣ် ဟဲက့ၤဒီးတူတူတူပျဲဒီးဖးလၢထံးအခီၣ်ဒီးဃဲ, အလီၤဆီဒီးမံၤပိတွဲက့ဘၣ်နၤဧၢ, ပှၤနၤ တၢ်တဘ့ၣ်န့ၣ် သရၣ်ကၠီတဲကွၢ်ဒီး ဂ့ၢ်ဆိတ့ၢ်နၤဧၢ, တၢ်မၢယူၤထီၣ်က့ၤဝဲကဘှၢ ကဘှၢ ကဘှၢ ပှၤကညီဂၤအလီၤတၢ်ဃၢထီၣ်ယလီၤဒီး ပှၤ မ့ၢ်ဘၣ်ဃးဖးဘူးကိးတကိးပသူလံ မၤကၠီမ့ၢ်ဖျၢၣ်သု မၤကၠီမ့ၢ်ဖျၢၣ်သု, ဖးတီသူတၢ်တဲအီၤမ့ၢ် ကိးပသူပျုၤကိးပသူစၢၤတၢ်တဲအီၤဘူးကိး ဖ့ၣ်ထုးတခီဘၣ်ဘၣ်လၢတမၤစၢၤနၤဒံး ဒီးနပျၢ်က့ၤန့ၣ်စုသု တဝဲဒၣ် ပျၢ်က့ၤ ပျၢ်က့ၤ ဖးဘူးကိးတဲအီၤထံချီဆၢ နကမိၢ်ယပျၢ်ယလီၤ တမ့ၢ်ယဖီၣ်ဃာ်ခီၣ်ဒီး အဝဲကၠီထီၣ်ယၤဒီး ယကလဲၤပျၢ်ယလဲၤတဝဲ, ကနဟါ မၤက့ၤယလီၤ ဝ့ၢ်ခွါထံ မၤကၠီဒ့ မၤကၠီဒ့ဒွဲ, ပှၤသရၣ်ကၠီထံန့ၣ်ထးတဝဲဂ့ၢ်တဘိန့ၣ် ရိထီၣ်အူတၢ်ပီနံၤနူနံၤနူန့ၣ် ကဲတဝဲချံတခိၣ်, ဖးပျဲဖဲဒီးဘၣ်ဘၣ်န့ၣ် ဖးပျဲခးညါဆွံ, ပှၤလၢကလဲၤန့ၣ် ပှၤတၢ်တွဲဒၣ်တၢ်ဘ့ၣ်န့ၣ်ဖျဲၣ်မးနၤဧၢ, ပှၤပျၢ်က့ၤဖးဘူးကိးန့ၣ် ယမၤဆွံ, တၢ်ကတီၢ်ထံးန့ၣ် ပှၤ ချံတခိၣ်န့ၣ် တၢ်တွဲ တဘၣ်ဘၣ်စ့နၤဧၢ လဲၤတလၢက့ၤနၤ, လၢန့ၣ်လွံၢ်န့ၣ် တၢ်တွဲလီၤတဲာ်ညါ ဝူကျူမူကျူမူဘၣ် ပှၤလွံၢ်ဂၤန့ၣ် တၢ်တွဲဒၣ် အဲၣ်ဖိလွံၢ်ဂၤန့ၣ် ဝ့ၢ်သးပအိၣ်မဲာ်သၣ်ထီၣ်ဂီၤမနၤထီၣ်ဂီၤကၠီဒီး, ပှၤဖးဘူးကိးဒ်နွံလီၤပျၢ်န့ၢ်ဝဲက့ၤ, ဆိကမိၣ်သးလၢသ့လံဧါဒီး ဆိကမိၣ်ဝဲဒၣ်, ပှၤတဘျီန့ၣ် မ့ၢ်ဘၣ်ဃးသရၣ်ကၠီထံန့ၣ် ကၠီထံမၤသးယနၤ မ့ၢ်ယချံတခိၣ်ဖးဖျဲၣ်လံဒီး တၢ်တဘ့ၣ်ဖျဲၣ်ဘျဲၣ် ယိၤမၤညါဆွံ, အတၢ်ယိၤလၢ တၢ်ပာ်ဖီန့ၣ် ကဟဲယူၤတဲာ်လီၤဒီးသရၣ်ကၠီထံန့ၣ်, သရၣ်ကၠီထံန့ၣ် ဖဲဒီးချံဘၣ်ဘၣ်န့ၣ် ပှၤသရၣ်ကၠီထံန့ၣ် ခးဒီးဆွံ, ဖးပျဲပလဲၤဒီးချၢနၤ ချၢဃဲန့ၣ် ဖးပျဲကဟဲယူၤလၢၤဘၣ် ပတုာ်ညါဖျိနၤ, ကွၢ်သရၣ်ကၠီထံအစုလိၤန့ၣ် တၢ်တဲဝဲဒၣ် အတၢ်အိၣ်ဝဲဒၣ်လၢတၢ်စုကဝဲၤနၤဧၢ, ကၠီဖိန့ၣ် တၢ်တဘ့ၣ်န့ၣ်ညီလံ ပှၤဟီၣ်ခိၣ်ဖိသ့ၣ်, နသုဆိကမိၣ်ဒၣ်သုတၢ်စုတၢ်ကဝဲၤန့ၣ် သုမၤယၤကန့ၢ်န့ၣ်ဧါ, သုမၤယၤတန့ၢ်ဘၣ်, တၢ်လီၢ်တၢ်ကျဲသ့ၣ်တဝရၢအံၤန့ၣ်, သုဟဲလီၤတုၤဖဲန့ၣ် သုသံကွၢ်ဒၣ်လံနၤဝါ ဖးလၢထံတဲဝဲဖျီ, ကသံလၢအီၤတဝဲ, ဒီးဘၣ်သ့ၣ်ညါတၢ်ခိၣ်တၢ်ခံလီၤ. ဖးဘူးကိးကနၣ် ဘၣ်ဒီးသံဒံးပၠးလဲၣ်နၤ, ဒီးသံချ့လီၤတဝဲ, တယာ်တၢ်ခိၣ်တၢ်ခံ ပီၣ်ကၠီထီၣ်ဘၣ်တပသံလံဧါ, ပလီၤတဲာ်မုၢ်ပသံမ့ၢ်ဝဲလဲၣ်တဝဲ. ဒီးတဘျီန့ၣ် အဝဲသ့ၣ်န့ၣ်လီၤကမၢမးယနၤ, သရၣ်ကၠီထံတဲအီၤကဲ, နသုသ့ၣ်ဒီးနသုတသံဒံးဘၣ်, တၢ်တဲအီၤခွါသ့ၣ်ဧၢ ပုၢ်သ့ၣ်ဝဲၢ်သ့ၣ်ဧၢ သုတသံဒံးဘၣ်, သုအိၣ်မူဒံးလီၤတဝဲဒၣ်. မ့ၢ်ဧါ, ဝံၤ ဖးဘူးကိးပံၢ်လၢလိၤ အတၢ်ဆါဒံးဒုးသံဒံးဘၣ်နၤဧၢ ဆိကမိၣ်ဝဲ. တဘျီန့ၣ် တၢ်တဲဝဲဒၣ်လၢတၢ်ပၢခိၣ်တဘ့ၣ်န့ၣ် နံၤထီၣ်လံနၤ နသုတသံဒံးဘၣ်ဘၣ်ဆၣ်သနာ်က့န့ၣ်, တၢ်လီၢ်တၢ်ကျဲဝဲန့ၣ်, နသုဟဲလီၤမ့ၢ်တုၤန့ၣ် သုတက့ၤထီၣ်လၢၤဘၣ်, သုတက့ၤထီၣ်ဘၣ်လၢၤဘၣ်, ဒ်သိးလၢသုသံတီၢ်ဖဲလီၤ, သုတသ့ၣ်ညါဧါ. တဘျီသရၣ်ကၠီထံန့ၣ်ကွၢ်လံ, ကဲ, နၤဒ်ကၠီသူကၠီဝါသးတယာ်ဒ်တဘၣ်ဘၣ်, ဝဲဒၣ်အဃိန့ၣ်ဝံသးစူၤ အံၤဒ်ပမ့ၢ်ဟဲလီၤဘၣ်လၢနတၢ်လီၢ်တၢ်ကျဲလၢပသူၣ်အိၣ်သးအိၣ်ဟဲသ့ၣ်မ့ၢ်ဂ့ၤ, တသူၣ်အိၣ်သးအိၣ်ဟဲဘၣ်သ့ၣ်မ့ၢ်ဂ့ၤ, မ့ၢ်ဟဲလီၤဖျိးဘၣ်ကျဲသ့ၣ်မတၤန့ၣ် ဝံသးစူၤတဲပၠးဘၣ်ဝဲကျဲဒံး, ပတဟဲမၤတ့ၢ်တၢ်နၤဒီးနတၢ်လီၢ်တၢ်ကျဲဘၣ်, အံၤဒ်ပထွဲထီၣ်လၢချ့လၢဆိလီၤ, တဲပၠးဝဲကျဲဒီးထံၣ်, ကွၢ်လီၤဝဲသရၣ်ကၠီထံမဲာ်နံၤလီၤလံ. တၢ်လီၢ်တၢ်ကျဲဝဲန့ၣ် ပှၤဟဲလီၤတုၤန့ၣ် ပှၤတက့ၤထီၣ်ဘၣ်နီတဂၤလၢၤဘၣ်. ယတဲမုၢ်ကဒုနၢ်ပူၤဒိၣ်ဒ်မ့ၢ်လီၤ, ဟါ, တနၢ်ဟူယၤ. သရၣ်ကၠီထံတဲနၢ်ဟူဒီးနၢ်ဟူဝဲ, ဘၣ်ဆၣ်သနာ်က့ဒီး ပတသံဒံးဒုး, ဝံသးစူၤမး ပတၢ်ခွဲးတၢ်ယာ်အိၣ်ဒံး ပျဲက့ၤထီၣ်ဝဲတထံၣ် တၢ်တဲအီၤ. သုတသံဘၣ်ဘၣ်ဆၣ်သနာ်က့န့ၣ် ပမၤသံနသုသ့လီၤ တၢ်တဲအီၤ. တလိၣ်ကိၢ်တလိၣ်ဂီၤတဂ့ၤ. တၢ်လၢတၢ်လီၢ်တၢ်ကျဲဝဲန့ၣ် နသုသ့ၣ်ညါ, ပှၤလၢလီၤဘၣ်လၢရၤပူၤခံဒးသ့ၣ်ရၢန့ၣ်, အသံဘျီန့ၣ် တၢ်တဲဝဲတချုးလၢလီၤလၢလၢရၤပူၤတဘၣ်န့ၣ်, ပှၤဟဲဆၢဆိအီၤဖဲတၢ်လီၢ်တၢ်ကျဲဝဲအံၤန့ၣ်, ကဘၣ်ဟဲတူၢ်ဘၣ်တၢ်ခီဘၣ်တၢ် တၢ်လီၢ်တၢ်ကျဲသ့ၣ်ရၢန့ၣ် သုသ့ၣ်ညါ, ဖဲလၢတၢ်ဝံတၢ်ကျါလၢအတၢ်ကမၣ်အၢအၢသီသီသ့ၣ်ရၢန့ၣ်, ကဟ့ၣ်ပၠးနၤသုအဒိ ဒ်သိးလၢပှၤကညီအိၣ်မူဒံးခါန့ၣ် မၤဒၢမိၢ်မၤဒၢပၢ်, တဲတြီတပၢ်သရၣ်သမါ, တဲဆူးတဲဆါတၢ်ဘူၣ်တၢ်ဘါ, ပှၤကညီလၢမၤတၢ်ဒဲးတိၢ်တၢ်ဒဲးဘးလၢအတီၢ်သ့ၣ်ရၢန့ၣ်, ကဘၣ်ဟဲက့ၤတူၢ်ဘၣ်ဝဲခဲခဲအံၤန့ၣ်, အဃိန့ၣ် မ့ၢ်ဘၣ်ဃးလၢကၠီဝါဃးလၢအမဲလၢထးလၢတၢ်သ့ၣ်ရၢန့ၣ်, အဃိန့ၣ် အိၣ်လၢလရာ်ပူၤလီၤ တၢ်သ့ၣ်တဖၣ်န့ၣ် ဟဲခိးဝဲတၢ်လီၢ်တၢ်ကျဲသ့ၣ်တဖၣ်န့ၣ် တၢ်ဝံတၢ်ကျါလၢ ဟဲလီၤဘၣ်တၢ်လီၢ်တၢ်ကျဲဖဲသ့ၣ်တဖၣ်န့ၣ် အဝဲသ့ၣ်သ့ၣ်န့ၣ် အဝဲဃးကဘၣ်ကၠီဝဲဖံးအညၣ်လၢဖျိးလီၤန့ၣ် နသုစ့ၢ်ကီးန့ၣ် ဖဲတၢ်အုၣ်ထီၣ်ဝဲ တၢ်ဝံတၢ်ကျါကျဲန့ၣ် နသုဟဲလီၤဘၣ်ဖဲဖဲအံၤ လၢတၢ်ဂ့ၢ်ဒ်န့ၣ်အဃိန့ၣ် တပျဲက့ၤနသုနီတဂၤလၢၤဘၣ်. ဖးဘိကီးကနၣ်ထံဂီၤဃ့, ဖးဘိကီးန့ၣ် တၢ်ခိၣ်ဒီးဖျဲၣ်လီၤက့ၤန့ၣ်, တမ့ၢ်ဘၣ်တၢ်တဲအီၤ, ယဲ နကဲမတၤဒ်တမံၤလဲၣ် တၢ်သိသိတဒုန့ၣ်, ယဲတမ့ၢ်အီၤ ယအဲၣ်ဒိးသံကွၢ်ညီနၤဒီးထံၣ် နတဲလီၤလၢလရာ်ပူၤမနုၤလရာ်ပူၤ, ယဲသးအဲၣ်ဒိးသံကွၢ်လၢပှၤပိာ်မုၣ်တနီၤနီၤလၢ အဆိၣ်ထုမၤဒုးမၤဒၢၣ်အဝၤသ့ၣ်တဖၣ်န့ၣ်, မ့ၢ်အလီၤဘၣ်လၢလရာ်ပူၤယၤ ဟါ တၢ်တဒုန့ၣ်ကွၢ်ဃီညါဖးဘိကီးန့ၣ် မဲာ်သၣ်ချံမညါဂီၤဟူ, တၢ်လဲၣ်မဲာ်, နမ့ၢ်အဲၣ်ဒိးသ့ၣ်ညါန့ၣ် ယကတဲပျးနၤ, တၢ်ပိာ်မုၣ်န့ၣ်လီၤလၢလရာ်ပူၤဧါ, လၢအဝၤကလီၤလရာ်ပူၤ နတသ့ၣ်ညါဧါ. ဖးဘိကီးတၢ်တၢ်နဟးတဲကြီတၢ်လၢဒၢနၤ, ဒီးမါဒီးဆိၣ်ဒီးအ့ကၠိၣ်အ့န့ဒီးကလးဒီးဆိၣ်ဒီးထူမၤဒၢၣ်, မၤဒၢၣ်ဝၤမၤဘၢၣ်ဘၢၣ်န့ၣ် ဝၤလီၤလၢလရာ်ပူၤန့ၣ်လီၤ. ဟဲ, နနတကျၢၤဘၣ် နဖိနမါတအိၣ်ဘၣ်. သးတဲနၤလၢအဝၤလီၤလၢလရာ်ပူၤန့ၣ် နသ့ၣ်ညါဧါ, ပိာ်ခွါတနီၤနီၤလၢညါတဃၣ်န့ၣ် အတၢ်ကမၣ်တီၣ်, အဃိန့ၣ် ထီၣ်ကဒီးတဃၣ်ညါအံၤန့ၣ် အဖိအမါဒီးဆိၣ်ဒီးထူဒီးကလးဒီးတီၣ်န့ၣ် ပိာ်ခွါန့ၣ် အတၢ်ဟဲဝံအၢလံ, လိၣ်က့ၤလၢအကစၢ်လီၤ. ဘၣ်မနုၤတချုးလၢဟံၣ်ဖိဟံၣ်မါန့ၣ် ဘၣ်မနုၤဃိတကွၢ်ဘၣ်လဲၣ်. မၤတၢ်န့ၣ် အသူၣ်ဖျဲးသးဖျဲးဧါ, မ့ၢ်အတၢ်ခိၣ်ဖျဲးဧါ, မ့ၢ်အဆိၣ်တၢ်ဆူၣ်ဧါ, မ့ၢ်အမၤဒၢၣ်တၢ်ဆူၣ်ဧါ, သုကဘၣ်ကွၢ်သုတဝဲဒၣ်. သုကွၢ်မ့ၢ်သုမ့ၢ်တထံၣ်ဘၣ် သုမဲာ်ချံအိၣ် သုမ့ၢ်တထံၣ်ဘၣ်န့ၣ် တလီၤဆီဒီးလၢသုလီၤလရာ်ပူၤဘၣ်. လၢတၢ်ဂ့ၢ်ဒ်န့ၣ်အဃိန့ၣ် ယတဲန့ၢ်သုလၢ သုလီၤလၢလရာ်ပူၤလီၤ တၢ်တဲအီၤ. ဖးဘိကီးကနၣ်ထံအီၤဃဲဃဲ နံၤကမူမူ, ကွၢ်ဖးတီသူမ့ၢ်သး တီသူ, နနၢ်ဟူဧါန့ၣ် ဒ်အတၢ်ဖးသူပံၣ်ဒ်ဒ်န့ၣ် တဲဝဲအသိးန့ၣ်, နအဲၣ်မၤဘူးဒံးဧါ. တၢ်တဂၤတဲထံၣ်န့ၣ် ပိာ်မုၣ်လၢအ့ကၠိၣ်အ့န့သ့ၣ်န့ၣ် ယကွၢ်ဘၣ်ယၤဒ့မုၣ်ဆံးလီၤမး. သရၣ်ကၠီၤထ့ကွၢ်ဒီးဖဲလဲၣ်, တဲအတဲစှၤဝဲန့ၣ်ဘၣ်လံလၢ တၢ်ဂ့ၢ်တၢ်ကျိၤန့ၣ် ကဘၣ်တဲသကိးလၢယၤလံဟီ, သရၣ်ကၠီၤထ့န့ၣ်တဲအီၤ, သ့ၣ်ညါတဝဲ လၢတပှဲၤကးထီၣ်ဒီး ဘၣ်စံးပၠးဝဲတဝဲ, ဖျီတဝဲ, နၤန့ၣ်မတၤလီၤ နတဲဂ့ၤနအူဂ့ၤမးဘၢၣ်ဘၢၣ်န့ၣ် သရၣ်ကၠီၤထ့တဲအီၤ တၢ်တဲအီၤဝံသးစူၤလီၤ. တမံၤမံၤတမံၤမံၤ နၤလၢခံခီယၢ်ပာ်ဒီး တမ့ၢ်လၢပတၢ်ကမူၤတၢ်ကမၣ်အိၣ်လိာ်သးနီတဘျီဘျီဘၣ်, ပတထံၣ်ဘၣ်သးနီတဘျီဘျီဘၣ်. ခါခါဒီးတမ့ၢ်န့ၣ်လၢပသံတဘၣ်, ဝံသးစူၤပျၢ်ဘၣ်က့ၤဝဲတထံၣ်မး တၢ်တဲအီၤ. တၢ်ဒုးန့ၣ်ကွၢ်, ဘၣ်လီၤဘၣ်ပျၢ်နၤ, ယတဲဝံၤတဲက့ၤ ယတဲဝံၤတဲက့ၤ မ့ၢ်နၢ်ဘျီဧါ. တဲနၤလံဒီး တၢ်လီၢ်တၢ်ကျဲသ့ၣ်န့ၣ် ပှၤဟဲလီၤတုၤန့ၣ် ပှၤတက့ၤဘၣ်နီတဂၤဘၣ်. သုမ့ၢ်တသံန့ၣ် သးကမၤသံနသုကကါလီၤ တၢ်တဲအီၤ. သရၣ်ကၠီၤထ့ကွၢ်လိာ်ညါလၢၤဘၣ်, ဘၣ်ဒီးတၢ်တဒုဒ်နတဲလၢမုာ်နာ်က့သ့ၣ်ဒီး နၢ်ပူၤနၢ်တ့ၤတဝဲမး. သရၣ်ကၠီၤထ့န့ၣ်တဲအီၤကဲ, အံၤဘၣ်ဒီးနၤလၢယၤခံခီယၢ်ပာ်ဒီး ပတဲသးလၢမုာ်မုာ်ခုၣ်ခုၣ်နာ်က့သ့ၣ်ဒီး တအိၣ်လၢနၢ်ကုပူၤဘၣ်. လၢနလီၢ်နလၤအဃိန့ၣ်ဒီး နလီၤဘျၢက့ၤလၢနလီၢ်လၤ နတၢ်စိတၢ်ကမီၤအဃိန့ၣ်, အံၤဒ်ဃ့ကညးဒီးလၢမုာ်မုာ်ခုၣ်ခုၣ်ဒီး နမ့ၢ်တကနၣ်ဘၣ်ဒီး သးမ့ၢ်မၤဘၣ်ဖုးနၤဒီး သုနတဘၣ်လိၣ်တဲလၢသးသူၣ်က့ၣ်သးကါလၢနဖီခိၣ်တဂ့ၤ, ခုခုနကဃ့တၢ်ခွဲးတၢ်ယာ်လၢယဖီခိၣ်နာ်က့သ့ၣ် ယတဟ့ၣ်နၤလၢၤဘၣ် တၢ်တဲအီၤ. နၤန့ၣ် နတဟ့ၣ်ယၤတၢ်ခွဲးတၢ်ယာ်လၢၤဘၣ်. လၢယၤတခီ ယတဟ့ၣ်နၤသုတၢ်ခွဲးတၢ်ယာ်လၢၤဘၣ်. မနၤနကဲယ့ၢ်မတၤလဲၣ်ဟါ, နအူဂ့ၤမးတဘၢဘၢန့ၣ်, ကလိၣ်လိၣ်နကမၤသံယၤကန့ၢ်န့ၣ်, မၤစၢၤလီၤလၢနသုကစၢ်သးမ့ၢ်ဝံၤမးတဲနၤဝါ. နတၢ်ခိၣ်သ့မးဘၢဘၢန့ၣ် ကကွၢ်ဒ်အမ့ၢ် နကသ့ဒိၣ်န့ၢ်ဒံးဟါ. တဲကတၢၢ်န့ၣ် ဟဲယူၤတဖိလီၤလံနၤ. ပှၤလၢဟဲယူၤလီၤတဖိန့ၣ် သရၣ်ကၠီၤထ့န့ၣ် ထၢထီၣ်ဝဲဒီးတၢ်အူတၢ်ပီန့ၣ်, ရိတၢ်အူတၢ်ပီန့ၣ် ထၢလီၤဝဲကျီဒ့န့ၣ် တၢ်အူ ကၠီဖိန့ၣ် တၢ်တဲဝဲဒၣ်ပှၤ ကဲထီၣ်ဝဲတၢ်ဒီသဒၢဒီးတခါလံ. ကဲတၢ်ဒီသဒၢန့ၣ် ဟဲယူၤလီၤတညါ ဝူတၢ်အူ ဝူတၢ်အူ ဝ့ၢ် ကွၢ်သရၣ်ကၠီၤထ့ဒီး တၢ်ဒီသဒၢခါဒံးဖးဆူညါမုၢ် ပှၤ အဝဲလီၤမၢကမၣ်ညါ လီၤမၢကမၣ်နာ်က့သ့ၣ်န့ၣ် ပှၤတဟ့ၣ်စိယဲ ဟဲတၢ် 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 ဟဲတၢ်နၤ. သရၣ်ကၠီၤထ့န့ၣ် တၢ်တဲဝဲကွၢ်တၢ်ဘျါ ပှၤနမ့ၢ်ဘၣ်ဃးလၢ ပကတဲမးနီၢ်မုၣ်ဃံန့ၣ် သူၣ်ခိၣ်သးဂီၤသရၣ်ကၠီၤထ့ဃီက့ၤန့ၣ် ကဲဝဲတၢ်တဲအီၤခွါထ့ ကၠီၤထ့ တဲဝဲမၤက့ၤက့ၤလဲၣ်တဲဝဲဒၣ်. ပှၤမ့ၢ်မၤယဲဒီယုၢ်ဒီပျၢၤဒီး တၢ်အံၤဒီး ဃၣ်ညါဒ်က့ၤထီၣ်ဘၣ်လၢၤဘၣ်နၤ. ဖးဘိကီးတၢ်တဲအီၤကၠီၤထ့န့ၣ် နကဘၣ်ဃုကျဲလၢအဂၤတဘိဘိန့ၣ်. တဘျီန့ၣ် သရၣ်ကၠီၤထ့န့ၣ် ကွၢ်တၢ်ဃဲ ဃဲဃဲ ဒ်သိးလူၤဃုကွၢ်ကျဲလၢအဂုၤအဂၤတကၠိကၠိနၤ. တၢ်တဒုန့ၣ်ကွၢ်ဃီ အိၣ်လၢတၢ်ဖးဖီန့ၣ် တဲလီၤကၠိတၢ်နၤဧၢ, သုတဘၣ်လိၣ်လူၤဃုကွၢ်ကျဲ လူၤဃုကွၢ်ကျါနီတမံၤမံၤလၢၤဘၣ်. တၢ်လီၢ်တၢ်ကျဲဝဲန့ၣ် ပှၤတက့ၤထီၣ်ဘၣ်တန့ၢ်လၢၤဘၣ်. နသုထံၣ်လၢကျဲက့ၤထီၣ်အိၣ်တဘိဘိယၤဧါ. တဘျီန့ၣ် သရၣ်ကၠီၤထ့ဒီး ပှၤခိၣ်နူာ်ဒီး ပိာ်ထီၣ်ပိာ်တမံၤလံ နကဘၣ်မၤယလဲၣ်. ကၠိဖိန့ၣ် သရၣ်ကၠီၤထ့န့ၣ် တဲဝဲကဲ ခွါသ့ၣ် တဲဝဲဒ့မုၣ်သ့ၣ် အိၣ်ဖဲကိးဒဲးနီၤ သုတဘၣ်လိၣ်လဲၤထီၣ်တဂ့ၤ သးကလဲၤထီၣ်တဂၤလီၤ. ဟ့ အမုၢ်ဃ့တၢ်တဲအီၤခွါ ကၠီၤထ့ လိၣ်လဲၤထီၣ်ဘၣ်တဝဲဒၣ် တၢ်ဒုးန့ၣ်ကၠိဆိတၢ်မး. ကၠိဆူၣ်ထီၣ်ဝဲတဘၣ်တၢ်နီတမံၤဘၣ်. တဘျီသရၣ်ကၠီထ့န့ၣ်လဲၤထီၣ်ကၠီထီၣ်ဒီဖဲစုလိၤန့ၣ်ဃဲနၤ, လဲၤထီၣ်တုၤလီၤန့ၣ် သရၣ်ကၠီထ့န့ၣ်ကွၢ်ထီၣ်မဲာ်သးန့ၣ် ကဲ ယကဟ့ၣ်ကဒီးနၤတၢ်ခွဲးတၢ်ယာ်လၢလီၢ်ခံကတၢၢ်တဘျီလီၤ. နမ့ၢ်ကနၣ်ဒီးကနၣ်, နမ့ၢ်တကနၣ်ဘၣ်ဒီး တကဘၣ်ဆှၢက့ၤနၤလၢလီၢ်ဂ့ၤကျဲဘၣ်လီၤ တၢ်တဲ. တၢ်ဒုးန့ၣ်ကွၢ်လီၤ အ့ ဟဲနဖိဒံဖိသၣ် နဟဲထီၣ်မ့ၢ်နကဃးဃ့မးဘၢဘၢန့ၣ်ဧါ. တီၢ်ဖိန့ၣ် ဖးပျဲဟဲယူၤလီၤစ့ၢ်န့ၣ် ဖးပျဲယူၤတၢ်ဝဲသရၣ်ကၠီထ့န့ၣ် သရၣ်ကၠီထ့န့ၣ်ရ့မး ကျူမူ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 ဘၣ် ကိညါဃိကဒိၣ် တဟူးတဂ့ၤလၢၤဘၣ်. ဝ့ၢ်ပှၤသ့ၣ်တဖၣ်န့ၣ် ဖီမၤကၠီ ဟၢဘျီ ကၠီထ့ခွါထ့ ဖဲန့ၣ်တဘျီဃီန့ၣ် တၢ်တဝဲနီၢ်မုၢ်ဃံန့ၣ် မဲာ်ထံလီၤပျၢ်မးတဘိ တဘိတဘိန့ၣ် ဖးတီသူဖးလၢထံကၠီကလံၤမုၢ်န့ၣ် ပှၤသူၣ်ဘၣ်ဖှီၣ်သးဘၣ်ဖှီၣ်လံ. တၢ်မုၢ်လီၤဆီဒၣ်လၢဖးဘၢၣ်ကီၢ်နၤဧၢ အဝဲဖုးဒုးဖုးဖုခိၣ်တီတထံၣ်လီၤ. ဘၣ်မနုၤအသ့ၣ်ညါလၢသရၣ်ကၠီထ့န့ၣ် တၢ်စုတၢ်ကွဲးတၢ်တမံၤမးမၤအီၤတန့ၢ်ဘၣ်. လၢသရၣ်ကၠီထ့နီၢ်ဆံးခါန့ၣ် တၢ်တဝဲညါဘီၣ်ခါဒံးကဲဝဲန့ၣ် အပၢ်န့ၣ်ဒုးလုၢ်အီၤလၢပီၤန့ၣ် 108 မျိုး တကးဘၣ်န့ၣ် နၣ်ရံၣ်ဆၢကတီၢ်ခါန့ၣ် သရၣ်ကၠီထ့အမိၢ်ပှၢ်ပူၤန့ၣ် အိၣ်ဒၣ်လၢပကတဲမး ထးတမၢထးယွၤန့ၣ် မိၢ်ပှၢ်ဖဲသရၣ်ကၠီထ့ပူၤန့ၣ် ဝးဝးဒီတဂၤလီၤ. တၢ်တမံၤမးမၤတန့ၢ်ဘၣ်. ဖးဘၢၣ်ကီၢ်န့ၣ် ကွၢ်ဃီၤဒၣ်နီၢ်ဖီဃံမဲာ်သးန့ၣ် ကဲ တၢ်တဲအီၤဒ့မုၣ် နတဘၣ်လိၣ်ဆံးလီၤမဲာ်ထံတဂ့ၤ လိၣ်သူၣ်ဖှီၣ်သးဖှီၣ်တဂ့ၤ တၢ်တဲအီၤ. ဖးဘၢၣ်ကီၢ် နတဲမနုၤလဲၣ်, နကၠီထ့ဘၣ်တၢ်တဘၢဘၢန့ၣ် နတသူၣ်ကိၢ်သးဂီၤလၢအဂီၢ်ဒံးဧါ, ဟါ, နတဲလၢသးန့ၣ် တဘၣ်လိၣ်ဟီၣ်ဘၣ်, နတသးဖှီၣ်တမ့ၢ်ဝဲလီၤ. သးဖှီၣ်ဒ်သးဖှီၣ်နၤဧၢ, ဒ်ဝဲသးကၠီထ့န့ၣ် မ့ၢ်ဘၣ်တၢ်တမံၤမံၤန့ၣ် ဘၣ်ဆၣ်သနာ်က့န့ၣ် တဘၣ်လိၣ်သူၣ်ဆံးသးဆံးတဂ့ၤ နာ်အီၤယၤ. ဘၣ်လီၤယဘၣ်နာ်အီၤနၤန့ၣ်, သးဝဲဒၣ်န့ၣ် သးနာ်သးကစၢ်မဲာ်ချံနကွၢ်မး, နကၠီထ့န့ၣ် တဟူးထီၣ်တဂ့ၤထီၣ်လၢၤဒီး နတသူၣ်ကိၢ်သးဂီၤလၢနကၠီထ့ယဂီၢ်ကလီၤဟါ. ဖးတီသူဒီးဖးလၢထံကွၢ်ဒီး အၢဒီးဘၢကီၢ်, ဒီးနတသူၣ်ကိၢ်သးဂီၤလၢနကၠီထ့သရၣ်ကၠီထ့အဂီၢ်မ့ၢ်ဝဲလဲၣ်. ဖးဘၢကီၢ်ကဲကျါခိၣ်ကျဲကျဲ ဘၣ်နီၢ်နသုသ့ၣ်ရဲၣ်မ့ၢ်တဲနာ်က့သ့ၣ်ဘၣ်ဒီး လၢာ်ကလီၤထူပှဲၤထံလဲၣ် ကိးယုၢ်ဘိဆါခီလီၤလီၤလီၤ. တမံၤမံၤတမံၤမံၤန့ၣ် သုမ့ၢ်တနာ်ဘၣ်န့ၣ် သုခိးကွၢ်စၢ်ပၠးတဝဲဒၣ်. သုထံၣ်ဘၣ်တၢ်တၢ်လီၤ တဲတမုာ်ဘၣ် သုမ့ၢ်တဲဒီး သုကတဲလီၤလၢ ဖးဘၢကီၢ်န့ၣ် အတဲက့ၤဒ်ဒ်န့ၣ်ဒ်ပဲ ခိးကွၢ်ဆိဘၣ်ကၠီန့ၣ် နဟါ တဲကတၢၢ်န့ၣ် ပှၤကွၢ်ဃီၤဖဲသရၣ်ကၠီထ့န့ၣ် တဟူးတဂ့ၤလၢၤအိၣ်ညါဂၢၢ်တ့ၢ် ဝါ နီၢ်မုၢ်ဃံန့ၣ် မဲာ်ထံလီၤဟီၣ်လံနၤ, ပှၤသူၣ်ကိၢ်သးဂီၤသရၣ်ကၠီထ့ဂီၢ်ဖးန့ၣ်နၤဘၣ်ဒီးတၢ်န့ၣ်, ဘၣ်ဒီးကဲဘၣ်တခီတၢၢ်သရၣ်ကၠီထ့လီၤ, သရၣ်ကၠီထ့တမၤဃုာ်ဘၣ်, သရၣ်ကၠီထ့န့ၣ် အမါန့ၣ် နီၣ်ဂ့ၤတဂၤဒီးနီၣ်ဂ့ၤတဂၤလီၤ ပှၤဝဲန့ၣ်, ဖဲန့ၣ်တဘျီန့ၣ် မ့ၢ်ဘၣ်ဃးလၢတၢ်တဘ့ၣ်န့ၣ် အိၣ်တၢ်ဖီခိၣ်န့ၣ် နံၤလံနၤ ဖုသးပှၢ်တၢ်န့ၣ် ဖီလီၤ, ဆိကမိၣ်သးဒီးတဲဂ့ၤမးတဘၢဘၢဒ် ကပံကကျၢၤမးတဘၢဘၢအံၤ, တဘျီညါအံၤဒီး နဘၣ်တထံၣ်ဃီနသံလံမးနၤ ဟါ, လၢနသုသၢဂၤလွံၢ်ဂၤန့ၣ် အိၣ်ခိးဆိဘၣ်ကၠီနဟါ, ကစ့ဂ့ၤပှၤတဂၤမ့ၢ်ဝံၤမး, အသံသီသီယဒ်ဘၣ်ဒီးအသွံၣ်ဒ်ကလၢၤကလၢၤဒ်အီၣ်န့ၢ်ဒဲး, ဟဲယူၤလီၤညါဝူဝူဝူ ဟဲဘူးဂီၤဘူးဂီၤကွၢ်သရၣ်ကၠီထ့န့ၣ် တၢ်တဟူးတၢ်တဂ့ၤအီၤ ပှၤဝဲဒ်သံလံမး, ဟဲကၠီလီၤညါကၠီ, လၢကၠီလီၤတူၢ်န့ၣ် တၢ်တဲဖီကဲထီၣ်ဝဲသရၣ်ကၠီထ့ကီၢ်န့ၣ် အ့ၣ်ထီၣ်ဝဲမဲာ်န့ၣ် ပှၤမဲာ်စွဲဒ်တဘ့ၣ်ဘ့ၣ်တဖုဘၣ်, လၢကကျါလီၤသရၣ်ကၠီထ့ကိးဘိန့ၣ် တၢ်လၢသရၣ်ကၠီထ့န့ၣ် ဒိးကအဲၣ်ဘၣ်တကဲလံဒီး, ဘၣ်မနုၤအမျိုးလၢတၢ်ပာ်ဖီန့ၣ် တၢ်စုတၢ်ဝဲၤဖျဲၣ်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 န့ၣ် သရၣ်ကၠီထ့န့ၣ် မၤဒီးန့ၢ်ဘၣ်သ့ၣ်ညါဝဲဒၣ်, အဃိန့ၣ် သရၣ်ကၠီထ့န့ၣ် ဒိးကအဲၣ်ဝဲသးဒီး, လၢကကျါလီၤသရၣ်ကၠီထ့န့ၣ် သရၣ်ကၠီထ့န့ၣ် ပှၢ်ဒီလၢစုလိၤန့ၣ် တလီၤတဲာ်ယဲဖီၣ်ဃာ်ဒ်ကဃ့ဒီး, ကၠီဖိန့ၣ် ဆဲးဖဲအသးနၢပှၢ်ဖဲစံၣ်တပၤန့ၣ် လိၤလိၤဖဲအသးန့ၣ် ဝူကၠီ ဝ့ၢ်ဒီတၢ်အူတၢ်ပီတဘ့ၣ်န့ၣ် လဲၤညါကတၢၢ်တၢၢ်နၤ, ဝ့ၢ်ကၠိဖိန့ၣ် ကိးညါသရၣ်ကၠီထ့န့ၣ် ပှၤညါပူၤ, ပှၤသရၣ်ကၠီထ့န့ၣ် ဒီန့ၣ်ထုးဒီးဘၣ်ဝဲ ဝ့ၢ်ဂ့ၤန့ၣ် သွံၣ်ခါပှၤညါဖြး, ဟဲ, ဟးပျဲလီၤဃ့ညါပြီ, တမ့ၢ်ဘၣ် တမ့ၢ်ဘၣ် တၢ်ဝဲဒ်တမ့ၢ်ဘၣ်, ဟီၣ်ခိၣ်ချၢအံၤဒီး တၢ်စုတၢ်ကွဲမၤယၤ တန့ၢ်တၢ်နီတမံၤဒီး, ဟဲ နၤန့ၣ်မတၤတဂၤလဲၣ် ဟါ ဝ့ၢ် တဘျီန့ၣ် မ့မ့ၢ်လၢသရၣ်ကၠီထ့အပှၤသ့ၣ်န့ၣ် ကွၢ်တၢ်မဲာ်သၣ်ချံကျိထီၣ်ကိးပူၤအီၤနၤ, ဖးဘိးကီးဒ်တီၢ်ကဟးထီၣ်သးန့ၣ်, ကွၢ်နီၢ်မုၢ်ဃံမဲာ် ဖဲလီၤဒ့မုၣ်, နနာ်အီၣ်ကၠီလံဧါန့ၣ်, နာ်အီၣ်လံဧါ, ကွၢ်ဒီးဖးဘိးကီး ယနာ်အီၣ်လံ ယနာ်အီၣ်လံ, အ့ န့ၣ်ဒၣ်နကျၢၤတၢ်မး နလဲၤသ့ၣ်ညါကလီၤနကၠီထ့န့ၣ်, အတဘၣ်တၢ်နီတမံၤဘၣ်, ဖးတီသူကွၢ်ဒီး ဒီး ဘိးကီး, နလဲၤသ့ၣ်ညါကလီၤ, လၢနကၠီထ့န့ၣ် တဘၣ်တၢ်နီတမံၤဘၣ် ဖးဘိးကီးဒ်သးလၢာ်ဘၣ်ယဲလၢ ဖးဘိးကီးတီတီရါထီၣ်သး, ဘၣ်ဒီးနသုသ့ၣ်ရဲၣ်ဖး သုခိၣ်နူာ်ဒုးဖး stupid ညါဘၣ်ဒီး, သုဟးပၠးနီၣ်သုကၠီထ့ခံအနံၣ်ပှဲၤအလါပှဲၤအသီပှဲၤအဘျီပှဲၤန့ၣ် သုတသ့ၣ်ညါဒံးဧါ, သုကၠီထ့န့ၣ်အပံၤအကျၢၤထဲလဲၣ်, သု သရၣ်ကၠီထ့န့ၣ် ပှၤမၤမးမၤန့ၣ် တၢ်စုတၢ်ကွဲးလၢဟီၣ်ခိၣ်ချၢပှၤမၤတန့ၢ်ဘၣ်, လၢနီၢ်ဆံးခါန့ၣ် သရၣ်မီၤထါန့ၣ် တၢ်တဲဝဲဒၣ်, ပျဲလုၢ်အီၤထံလၢ ပျဲလုၢ်အီၤ ပျဲစုၣ်လီၤလၢပီၤန့ၣ် 108 မျိုးအကျါန့ၣ် အပံၤအကျၢၤလံ, တကးဘၣ်န့ၣ်ခါခါန့ၣ် န့ၢ်ကဒီးလၢ ထးတမၢထးယွၤသ့ၣ်န့ၣ် တၢ်ကၠိတၢ်ကမီၤဒီး နသုဆိကမိၣ်သု, ဆိကမိၣ်ဆိကမိၣ်နဝဲ, သူၣ်ခိၣ်နိၣ်, ပှၤသ့ၣ်တဖၣ်န့ၣ်ကွၢ်, ဘၢကီးန့ၣ်နကျၢၤတၢ်မၤတဝဲ, နမုၢ်ဃုာ်န့ၣ်အိၣ်ဃဲ တဲအါတဲကၢ်လၢၤဘၣ်, တဘျီန့ၣ်သရၣ်ကၠီထ့န့ၣ်ဂဲၤထၢၣ်လံ, ဟဲဃီၤဖြီဖြီသရၣ်ကၠီထ့ကွၢ်လီၤနထံၣ်ဧါန့ၣ် ယတဲနၤလံမ့ၢ်ဧါ, ခီၣ်ထံးခီၣ်ဘိခါန့ၣ်, ယဟ့ၣ်နၤတၢ်ခွဲးတၢ်ယာ် နတတူၢ်လိာ်ဘၣ်, တဘျီညါအံၤမၤသးယလီၤ, ဘၣ်ဆၢက့ၤနၤလၢလီၢ်ဂ့ၤကျဲဘၣ်လီၤ. အဃိန့ၣ် ယတဲနၤလံတၢ်လၢဟီၣ်ခိၣ်ချၢန့ၣ် တၢ်အိၣ်မူတလီၤထူလီၤယိာ်နီတဂၤဘၣ်. ကဘၣ်သံကတၢၢ်ဒီးကဘၣ်သံကတၢၢ်လီၤ. ပၢၢ်တုၤလၢနးမးန့ၣ် နဆိကမိၣ်လၢကအိၣ်မူမးလီၤထူလီၤယိာ်ဧါ. အသးနံၣ်သးလါမ့ၢ်ပှဲၤန့ၣ် မ့ၢ်တမၤတၢ်ဘူၣ်တၢ်ဘါဘၣ်န့ၣ် ကဘၣ်ဟဲက့ၤလီၤကတၢၢ်ဒီးလၢဟီၣ်ခိၣ်ဖျၢၣ်လီၤ. အဃိန့ၣ် နၤလၢမ့ၢ်မၤတၢ်ဘူၣ်တၢ်ဘါမ့ၢ်အါထီၣ်အါထီၣ်ကွ့ၢ်ကွ့ၢ်န့ၣ် ကဘၣ်က့ၤထီၣ်လၢမူခိၣ်န့ၣ် အိၣ်အကထြၢပှဲၤန့ၣ် ကဘၣ်က့ၤထီၣ်ဝဲတကထြၢဝံၤတကထြၢ တကထြၢဝံၤတကထြၢ, တၢ်လၢဟီၣ်ခိၣ်ချၢသ့ၣ်မ့ၢ်ဂ့ၤ တၢ်လၢတၢ်သးသမူအိၣ်အံၤန့ၣ် နကပံနကကျၢၤဖဲလဲၣ် နကအိၣ်မူလီၤထူလီၤယိာ်န့ၣ်တသ့ဘၣ်. တၢ်ကဲထီၣ်သ့န့ၣ် တၢ်ဟးဂီၤသ့လီၤ. တၢ်လၢဟီၣ်ခိၣ်ချၢန့ၣ် တၢ်လၢကက့ၤပၠးနခံန့ၣ် အိၣ်ဝဲဒၣ်ခံမံၤလီၤ တၢ်တဲအီၤ. ဝါ တၢ်ဒုးန့ၣ်ဖီသးလီၤ တၢ်ဒုးခံမံၤလီၤ. တၢ်ခံမံၤန့ၣ် ကဲဒၣ်တၢ်ဒဲးဘးဒီးတၢ်ဘူၣ်တဲဝဲဒၣ်. တၢ်လၢတၢ်ဘူၣ်န့ၣ် တဲဝဲ တချုးနသံဒီးနမ့ၢ်မၤပာ်န့ၣ် တဲဝဲဒၣ် ကကဲထီၣ်န့ၢ်နၤဘၣ်ဃးလၢတၢ်ဂ့ၤတၢ်ဝါတၢ်ဘူၣ်တၢ်တီၢ်န့ၣ်ကလီၤလူလၢနဖီခိၣ်, တုၤလၢနမ့ၢ်သံန့ၣ် နကက့ၤလၢကျဲန့ၣ် ကက့ၤထံၣ်ဘၣ်တၢ်မုာ်တၢ်ခုၣ် နဖၢတကကးနတလီၤဒိဘၣ်သးဝံၤဘၣ်ဘၣ်. လၢအပူၤကွံာ်န့ၣ် နမ့ၢ်အိၣ်မူတခါန့ၣ် နမံၤတဖျၢၣ်န့ၣ်တဟးဂီၤဘၣ်. တၢ်လၢတၢ်ဂ့ၤန့ၣ် နမ့ၢ်မၤန့ၣ် ကဲဒၣ်တၢ်ဘူၣ်တၢ်တီၢ်န့ၣ် ကပျၢ်နခံတစိၤဘၣ်တစိၤ တဃၣ်ဘၣ်တဃၣ်. ဒ်န့ၣ်အသိးလီၤ တၢ်အၢတၢ်သီတၢ်ဒဲးတိၢ်တၢ်ဒဲးဘးနာ်သ့ၣ်ဂ့ၤ, တုၤလၢနမၤလီၤန့ၣ် ကက့ၤပျၢ်နခံန့ၣ် တစိၤဘၣ်တစိၤ နကဘၣ်က့ၤကတၢၢ်လၢတၢ်နးတၢ်ဖှီၣ်အကျါ, နကဘၣ်က့ၤတူၢ်ဘၣ်တၢ်ခီၣ်ဘၣ်တၢ်, တၢ်အဝဲအံၤဒီး နကဲဘၣ်ဃးလၢ နခိးတၢ်တၢ်လီၢ်တၢ်ကျဲန့ၣ် မူနဒါဖးဒိၣ်ညါ, တၢ်ကဲမးနဆိကမိၣ်တတုၤထီၣ်ဘၣ်ဘၣ်, နတနီၣ်ပဲာ်ထံနီၤဖးဘၣ်, တၢ်ကြၢးတကြၢးတၢ်ဘၣ်တဘၣ်, နသူလၢနလီၢ်နလၤ နတၢ်စိတၢ်ကမီၤလဲၤလဲၤ, နဒွးလၢပှၤမ့ၢ်ဟဲလီၤဖဲန့ၣ် ကဘၣ်မံတၢ်လၢပှၤအၢပှၤသီခဲလၢာ်ခဲဆ့, လၢတၢ်ဂ့ၢ်ဒ်န့ၣ်အဃိန့ၣ် သးတဲနၤ သးဒုးနဲၣ်နကျဲ သးတဲနၤ သးဟီသရၣ်ပၠးနၤတဘၢဘၢန့ၣ်မးန့ၣ် တဝၢ်လၢနၢ်ကုပူၤဘၣ် တၢ်တဲအီၤ. ဝဲနဝဲကနၣ်ဝဲသရၣ်ကၠီထ့တဲဒ်အဝဲကၠီထ့သးနၤ, တဘျီသရၣ်ကၠီထ့ကွၢ်န့ၣ်နၤဒီး နတၢ်ပီၢ်ယၢ်စဲးခံလံ တၢ်တဲအီၤ. တၢ်ဒုးန့ၣ်ကွၢ်နံၤလံနၤ တၢ်ပီၢ်ယၢ်စဲးခံ, နသုနသ့ၣ်တရၣ်န့ၣ်သ့ၣ် တၢ်ပီၢ်ယၢ်စဲးခံလီၤ. ယမိၢ်ပှၢ်ဖျၢၣ်န့ၣ် မ့ၢ်ပိၢ်ဖးနာ်က့သ့ၣ်န့ၣ် ယဝံယကလၤအိၣ်တီၢ်လၢဖဲဒၣ် ကဘၣ်ခိးတၢ်န့ၣ်, ယဝံယမိၢ်ပှၢ်မ့ၢ်ပိၢ်ဖးလီၤန့ၣ် တမ့ၢ်လၢသုကက့ၤထီၣ်နီတဂၤလၢၤဘၣ်. သုကဘၣ်အိၣ်တီၢ်ဖဲန့ၣ် ဒီးသးဖဲန့ၣ်လီၤထူလီၤယိာ်တစိၤလၢသုတၢ်အိၣ်မူအပူၤလီၤ. သုမ့ၢ်ကဲထီၣ်တၢ်ဝံတၢ်ကလၤသ့ၣ်မတၤန့ၣ် သုက့ၤထီၣ်တန့ၢ်ဘၣ်. လၢနံၤအံၤန့ၣ် အမိၢ်ပှၢ်န့ၣ် ပိၢ်ဖးထီၣ်ဘိ, လၢပိၢ်ဖးထီၣ်ဖဲန့ၣ်တူၢ်လီၤန့ၣ် တစိၢ်ဖိန့ၣ် ဟီၣ်ခိၣ်န့ၣ် တရူးလိာ်သးလံနၤ, ဝံၤဒ်သိးဟီၣ်ခိၣ်ဃိနၤ, တစိၢ်ဖိန့ၣ် တၢ်တဂၤန့ၣ် ကလုၢ်သီလၢကလံၤကျါန့ၣ် ဝ့ၢ် တဘျီန့ၣ် ဖးဘိကီးန့ၣ် ကွၢ်တၢ်ခိၣ်ဒီး ဟဲမနုၤလီၤတဝဲဒၣ်. တဘျီန့ၣ် ဝဲသ့ၣ်န့ၣ် ဂဲၤဆၢထၢၣ်ဒီးနၤ ကွၢ်တၢ်ခိၣ်တၢ်ဃၢၤ တၢ်ခိၣ်တၢ်ဃၢၤန့ၣ် ဖးဘိကီးန့ၣ် လဲၤကျ့ဝဲလၢတီၤနၤဧၢ, ဝ့ၢ်ဝ့ၢ်ဝ့ၢ် ကွၢ်ထံ ကၠီထံ, ကွၢ်ထံ ကွၢ်ထံတဝဲ, ဒွဲၣ်တီၤသ့ၣ်န့ၣ် ထီထီၣ်မးယိာ် ယိာ် ယိာ်နၤဧၢ. ပှၤကွၢ်အၢ ဒွဲၣ်တီၤသ့ၣ်န့ၣ် ဒ့ယဒ့ထီထီၣ် ဒ့ထီထီၣ်ဒီးတီၤလၢဖၢခိၣ်တကၢးန့ၣ် အိၣ်ညါသူကြံနၤ တၢ်တဲဝဲဒၣ် လၢဖးလၢ်တကၢးန့ၣ်ဒုး ကဲဝဲဒ်သိးလၢအိၣ်ခဲမနၤခဲဒ်သိးလီၢ်လီၢ်ခါန့ၣ်, ဝ့ၢ်တဝဲဒၣ်တၢ်ထီထီၣ် ထီထီၣ်သူကြံဒီးတၢ်ကသွံသူသူန့ၣ်, အတၢ်ကအိၣ်ဘၢလီၤဝဲသ့ၣ်ခိၣ်နၤဧၢ, ဒ်သိးကၠိသ့ၣ်မတၤဝဲဖျိးတၢ်နၤဧၢ, အတၢ်န့ၣ်က့ၤထီၣ်ဝဲကဘှၢ ကဘှၢကဘှၢနၤဧၢ, တၢ်ကလုၢ်သီၣ်လံ တၢ်ဝဲန့ၣ် မ့ၢ်ပ့ၤသးခဲလၢာ်ခဲဆ့န့ၣ် သုတၢ်မုၢ်လၢ်လၢာ်လီၤ. ဝဲတဘျီန့ၣ် သရၣ်ကၠီထ့နာ်က့သ့ၣ် ခိၣ်နူာ်ဃ့ညါယလီၤနၤဧၢ, ကွၢ်လၢတဖုန့ၣ် ပဒိးပဒံအနံၣ်နူန့ၣ် ကဘၣ်မၤယလဲၣ်, ဃုကွၢ်ကျဲလၢအဂုၤအဂၤဒ်တထံၣ်ဒီးနီတဘိဘိလၢၤဘၣ်နၤဧၢ, ဖးဘိကီးဒုးပှၤပဒိးပဒံတၢ်တဲအီၤကၠီထ့, ဝ့ၢ်ဒၣ်အံၤနကဘၣ်မၤကျဲမံၤမံၤအီၤဒီး တၢ်န့ၣ်ပှၤလၢန့ၣ်ဒုးကအိၣ်ဘၢထီၣ်သးလီၤ, တၢ်တဲအီၤကၠီထ့ဧၢ. ပှၤသရၣ်ကၠီထ့န့ၣ်မၤတဘၣ်နၤ, ပပပပ တၢ်တဲအီၤဒ်တၢ်တခါဒ်သးတတွၢ်နီတဘျီဘၣ်နၤဧၢ, သးဆိကမိၣ်ဖဲလဲၣ် သးဆိကမိၣ်နာ်က့သ့ၣ် သးခိၣ်နူာ်တပိာ်ဘၣ် တဲဝဲဒၣ်. ကၠိဖိန့ၣ် တၢ်အိၣ်ဘၢထီၣ်သးကဘှၢ ကဘှၢကဘှၢ အိၣ်ဒီးကလၢကဘၢလီၤ. နဖဲန့ၣ်သတူၢ်လၢန့ၣ် ပှၤတၢ်တဲဝဲဒၣ်လၢထးတမၢထးယွၤအိၣ်ဒီးဖဲသရၣ်ကၠီထ့မိၢ်ပှၢ်ပူၤန့ၣ် ဖျိညါဆွံလၢမၤတဘိကျိနၤ ထီၣ်လၢတၢ်ဖးဖီန့ၣ် မၤဘံၣ်တၢ်လိာ်သးန့ၣ် ပှၤကရ့ၣ်ဒ်တဘျီန့ၣ် ဆီတံၢ်ဃာ်ဝဲတၢ်ဖီခိၣ်န့ၣ် ဝဲမ့ၢ်ဘၣ်ဃးလၢ တၢ်ထီၣ်သူသူန့ၣ် ကထီၣ်န့ၣ်တငီၢ်ဝဲထးတမၢန့ၣ် တငီၢ်ဝဲတန့ၢ်လၢၤဒီး သရၣ်ကၠီထ့ကွၢ်အီၤ ထးတမၢထွဲးထီၣ်မၢဝဲဒၣ်. ဖးဘိကီးကွၢ်ဒီး ဟၢ ထးတမၢထွဲးထီၣ်လံဝဲဒၣ် ဟ့ၣ်နကွၢ်န့ၣ် တၢ်တငီၢ်တၢ်တန့ၢ်ဘၣ် တၢ်တငီၢ်တၢ်န့ၢ်ဘၣ် တၢ်မၤကဘၣ်မၤတၢ်ယလဲၣ်နၤ. သ သရၣ်ကၠီၤထ့ဆိကမိၣ်ဃဲးဃဲးန့ၣ်, ပှၤသရၣ်ကၠီၤထ့ကွၢ်အါ ပှၤနထါတမၢတၢ်ကၠိတၢ်ကမီၤခါန့ၣ် တၢ်မၤစၢၤနၤဧၢ, တဘျီသရၣ်ကၠီၤထ့န့ၣ် ထုကဖၣ်သးမနုၤလၢအသးပူၤန့ၣ်, သံကွၢ်ဒီးထါတမၢစီၤပၤန့ၣ်သ့ အကစၢ်န့ၣ်မ့ၢ်နီၤ, ကဲတၢ်တဲအီၤထါတမၢကစၢ်ဧၢ, အ့ဒ့ပှၤတၢ်ဘျုးဒိၣ်မးလီၤ လၢနတြီဆၢန့ၢ်အတၢ်တခါန့ၣ်, ဘၣ်ဆၣ်သနာ်က့န့ၣ် မၤစၢၤသးမ့ၢ်သ့မၤစၢၤသးတထံၣ်, နမၤဟးဂီၤက့ၤတၢ်သ့ၣ်တဖၣ်န့ၣ်တထံၣ် တၢ်တဲအီၤ, တၢ်ကလုၢ်န့ၣ်သီၣ်လံ ကဲတၢ်တဲအီၤကစၢ်ဧၢ, သရၣ်ဖးဒိၣ်, ပှၤလၢမၤစၢၤနၤဒီးတအိၣ်နီတဂၤဘၣ် အိၣ်ဒၣ်နီၢ်ကစၢ်လီၤ တၢ်တဲအီၤ, သရၣ်ကၠီၤထ့တဲ အိၣ်ဒၣ်နီၢ်ကစၢ်ဒီးကဘၣ်မၤယလဲၣ်တဲဝဲဒၣ်, သးခိၣ်နူာ်တပိာ်နီတမံၤလၢၤဒီး နကဘၣ်သိလၢနတၢ်စုတၢ်ကဝဲၤ တၢ်စုတၢ်ကဝဲၤလၢအိၣ်လီၤနၤတခါန့ၣ် တၢ်တဲအီၤ, သရၣ်ကၠီၤထ့ဆိကမိၣ်ဃဲးဃဲး တၢ်စုတၢ်ကဝဲၤလၢအိၣ်လီၤသးဒီး အိၣ်ဒၣ်သးဒီတၢ်အူတၢ်ပီတဘ့ၣ် သးကမၤယလဲၣ်, ဒီးသးဒီတၢ်အူတၢ်ပီတဘ့ၣ်ဒီး သးဆိကမိၣ်န့ၣ် သးမၤတန့ၢ်တဝၢ်ဘၣ်နၤ တလၢပှဲၤတဝၢ်ဒံးဘၣ်, ဆိကမိၣ်မ့ၢ်ထံ တၢ်တဲအီၤသရၣ်ဖးဒိၣ်ကစၢ်ဧၢ, နဒီန့ၣ်တမ့ၢ်အိၣ်ဖဲန့ၣ်တဘ့ၣ်ဘၣ်, နဒီလၢအိၣ်တဘ့ၣ်ဖဲနၤအိၣ်တပၤလၢဒုးအိၣ်ထီၣ်ဝဲဒၣ်လံာ်ထူလံာ်စ့ လံာ်တၢ်အူတၢ်ပီတဘ့ၣ်န့ၣ်လၢ အဘ့ၣ်လံာ်တၢ်အူတၢ်ပီတဘ့ၣ်န့ၣ် အပူၤန့ၣ်ဒီး ပှၤဒုးကဲထီၣ်ဒီတဘ့ၣ်န့ၣ်, အမံၤန့ၣ် သးတၢ်ဆိကမိၣ်မ့ၢ် သးမ့ၢ်နီၣ်ဘၣ် သးတၢ်ဆိကမိၣ်မ့ၢ်တကမၣ်ဘၣ်ဒီး ဒီတဘ့ၣ်န့ၣ် ပှၤကိးလီၤကွၢ်တဘ့ၣ်န့ၣ်မး, သရၣ်ကၠီၤထ့ဆိကမိၣ် မ့ၢ်ဒီး သးပ့ၤနီၣ်သးချံကၢကျါန့ၣ်, အီ မ့မ့ၢ်မ့ၢ်တၢ်ဘျုးတၢ်ဘျုး, တဘျီန့ၣ် သရၣ်ကၠီၤထ့န့ၣ် ဘူးလီၤတၢ်လၢအထၢပူၤန့ၣ် ထုးဝဲလီၤကွၢ်တဘ့ၣ်န့ၣ်လီၤ, ထုးလီၤကွၢ်တဘ့ၣ်န့ၣ် ထုကဖၣ်သးကမျၢၢ်လံ ကဲတၢ်ထံၣ်တၢ်တီကစၢ် မၤစၢၤဝဲသးတထံၣ်, အ့ဒ့မ့ၢ်ဘၣ်ဃးလၢနၤတပၤလၢဒုးအိၣ်ထီၣ်ဝဲဒၣ်လံာ်တဘ့ၣ်န့ၣ် လၢပှၤတဲအီၤဒီတဘ့ၣ်အဃိန့ၣ် ဝံသးစူၤမၤဘၣ်သးတထံၣ် ဒီးမ့ၢ်မၤစၢၤဘၣ်သးန့ၣ် မၢတၢ်ဘူၣ်တၢ်တီၢ်န့ၣ်လီၤလူဘၣ်လၢနခိၣ် ဝဲထုကဖၣ်သးကမျၢၢ်ဝံၤန့ၣ် ကွၢ်တၢ်လၢမူဒီးန့ၣ် ကဲထါတမၢဟဲက့ၤလီၤတဝဲဒၣ်, တဲကတၢၢ်န့ၣ် ထါတမၢန့ၣ် ဟဲက့ၤလီၤဖဲသရၣ်ကၠီၤထ့မိၢ်ပှၢ်ပူၤန့ၣ် လီၤမၤကၠီ, ကၠီဖိန့ၣ် တၢ်သူသူသ့ၣ်န့ၣ် က့ၤထီၣ်ဒီးဘှီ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 ကအိၣ်ဘၢသးလီၤ. သရၣ်ကၠီၤထ့န့ၣ် ယိလီၤဆ့န့ၣ် အကျီထံန့ၣ် ကၠီဖိန့ၣ် လီၤဖျးထီၣ်မ့ၢ်န့ၣ် ကြီ တထံၣ်ဃီဃီန့ၣ် ပြးဖဲန့ၣ် ပှ့ၢ်ပှၤဘံၣ်မဲာ်သၣ်ကၠီ, ကၠီဖိန့ၣ် လီၤဘှံးညါကၠီ, လီၤဘှံးကၠီန့ၣ် ပှၤကၠီထီၣ်ဒီးမဲာ်သၣ်ဘှီဘှီဘှီ, လီၤမၢ်လဲၤလံမ့ၢ် ပှၤသရၣ်ကၠီၤထ့အပှၤဖဲန့ၣ် သူၣ်ခုသးခု သူၣ်ခုသးခုတဖျၢၣ်ဖိဒီး ဖးဘိကွၢ်ကွၢ် ဖျိတဝဲ ကၠီၤထ့ ဒီးတၢ်သူသူခါန့ၣ်ဒီး အိၣ်ဘၢထီၣ်န့ၣ် လီၤမၢ်လံ အိၣ်ဒံးဒံး လၢဖီလာ်နၤန့ၣ် တီၤတခါန့ၣ် တဟးဂီၤမးတဝဲ ကွၢ်ကွၢ်ဒီးနီၤ ကဲဃဲၤနၤ, သရၣ်ကၠီၤထ့န့ၣ် ယိထီၣ်ဒီးပဲာ်ဒီး သရၣ်ကၠီၤထ့န့ၣ် ကျီဒီးဝဲဒၣ်န့ၣ်လီၤဝဲန့ၣ် လီၤဖျးလီၤဒီးဖဲ တၢ်တွဲတၢ်တီၤတခါန့ၣ် ဝူတီ ဝူတီ ဝ့ၢ်တၢ်ဖျးဖျဲးဖျါနာ်က့သ့ၣ်န့ၣ် တီၤတခါန့ၣ် အတၢ်တဘၣ်တၢ်နီတမံၤနၤဧၢ, ဝ့ၢ်ဖးဘိကွၢ်န့ၣ် ကၠီထံသး ကၠီဖိန့ၣ် တၢ်ကလုၢ်သီၣ်ဒီးလံ သးမ့ၢ်ဘၣ်တဲလိၤလိၤဘျၢဘျၢနၤဒီး နမ့ၢ်ဒၣ်ပှၤဟီၣ်ခိၣ်ဖိဒီးလၢတၢ်ကၠိတၢ်ကမီၤဒီးဖးဆူညါ, ဘၣ်ဆၣ်သနာ်က့န့ၣ် နကအိၣ်ဝဲဒၣ်ဒီးနနာ်အဒီတၢ်ကၠိတၢ်ကမီၤတခါန့ၣ် ဘၣ်ဆၣ်သနာ်က့န့ၣ် နမၤဟးဂီၤဝဲတီၤတခါအံၤတန့ၢ်ဘၣ်. တၢ်လၢတီၤတခါန့ၣ် ဟဲကဲထီၣ်သးလၢတီၤတၢ်သးသမူ, ပှၤကိးဝဲတီၤတၢ်သးသမူ, တၢ်လၢတီၤတၢ်သးသမူတခါန့ၣ် ဟဲကဲထီၣ်သးလၢနၤလၢမူခိၣ်တၢ်ကၠိတၢ်ကမီၤဒီး စီၤပၤလၢရၤအတၢ်ကၠိတၢ်ကမီၤန့ၣ် ဒုးအိၣ်ထီၣ်ဝဲတီၤတခါန့ၣ် လဲၤတက့ၤပှၤမၤဟးဂီၤဝဲတန့ၢ်ဘၣ်, တၢ်တဲအီၤ သရၣ်ကၠီၤထ့န့ၣ် ဆိကမိၣ်တၢ်ဃဲ ဃဲဃဲဘၣ်မၤယလဲၣ်. တဘျီန့ၣ် ပုၢ်နုာ်က့ၤဝဲဒီးန့ၣ် ပုၢ်နုာ်ဝဲဒီးန့ၣ် သရၣ်ကၠီၤထ့န့ၣ်တဲအီၤလံ ကဲ တၢ်ကစၢ်ဧၢ, အံၤဒ်ဝံသးစူၤ တဲပၠးက့ၤသးတထံၣ် တဲသးကဘၣ်ထွဲဒီးဖဲတၢ်လီၢ်တၢ်ကျဲဝဲန့ၣ် ဒ်သိးကန့ၢ်အဂီၢ်န့ၣ် သးကဘၣ်မၤယလဲၣ်. အဃိန့ၣ် နမ့ၢ်တဲပၠးသးန့ၣ် သးကဘၣ်မၤန့ၢ်နၤမနုၤလဲၣ်မနုၤလီၤန့ၣ် သးမၤမ့ၢ်သ့န့ၣ် သးကမၤန့ၢ်နၤဒၣ်ဝဲ တၢ်တဲအီၤ. ပှၤတၢ်ကလုၢ်န့ၣ်သီၣ်လံ ကဲ သုမ့ၢ်အဲၣ်ဒိးက့ၤလၢတၢ် မ့ၢ်သုမ့ၢ်အဲၣ်ဒိးက့ၤတမူထီၣ်န့ၣ် သးကတဲပၠးန့ၢ်သုကျဲဒ်ကျဲအိၣ်တဘိလီၤ. သုကဘၣ်ဟီမ့ၢ်ဘၣ်, သုဟီမ့ၢ်ဘၣ်ဒီးသု သးကပျဲက့ၤန့ၢ်သုလီၤ. သုဟီမ့ၢ်တဘၣ်ဘၣ်ဒီး သးတပျဲက့ၤန့ၢ်သုဘၣ်, သုကဘၣ်သံတီၢ်ဖဲလီၤ တဲဝဲဒၣ်. သရၣ်ကၠီၤထ့ဒီး ကဲဂ့ၤလံမ့ၢ်န့ၣ် ကဲတဲပၠးထံ ပဟီမ့ၢ်တဘၣ်ဒီး ပကအိၣ်တီၢ်ပကသံညီဖဲလီၤ. တၢ်မၤသးဟီမ့ၢ်ဘၣ်န့ၣ် နတၢ်အၢၣ်လီၤလီၤနကစၢ်န့ၣ် မၤဟးဂီၤတဂ့ၤဧါ. ဟ့ သးတၢ်အၢၣ်လီၤန့ၣ် သးတမၤဟးဂီၤနီတဘျီဘျီဘၣ်. ကဲ သးကသံကွၢ်နၤ, တၢ်သံကွၢ်အိၣ်တဖျၢၣ်လီၤ. သုအဂၤပှဲၤန့ၣ် သုပိာ်မ့ၢ်ဘၣ်တဂၤန့ၣ်ကဲလီၤ တၢ်တဲအီၤ. အဃိန့ၣ် တၢ်လၢတၢ်မၤနၢၤအဖီတၢၣ်န့ၣ် ဒ်သိးပှၤကလဲၤတုၤလၢတၢ်မၤနၢၤအဖီတၢၣ်န့ၣ် သုကဘၣ်လဲၤခီဖျိမတၤဒုလဲၣ်. ကဲ တဲပၠးသးတထံၣ် စ့ပၠး တၢ်တဲအီၤ. ဖးဘၢကီး ဖးတီသူ ကၠီကလံၤမုၢ် ဖးလၢၢ်ထံ ဒီးနီၢ်မုၢ်ဃံန့ၣ် ပှဲၤခိၣ်နူာ်ဃ့ ဖးဘၢကီး ဖးတီသူ ဖးလၢၢ်ထံန့ၣ် ပဒိးပဒ့အါ နတၢ်တခါအံၤ ပကျၢၤဝဲလဲၣ် နတၢ်တခါအံၤ. ဘၣ်မနုၤတၢ်လၢဟီၣ်ခိၣ်ချၢ တၢ်လၢပှၤကညီပှၤဟီၣ်ခိၣ်ဖိအံၤန့ၣ် တမ့ၢ်လၢတလိၣ်တဲလၢအဂုၤအဂၤဘၣ် ကနဲပကစၢ်မး. တၢ်မၤနၢၤဖီတၢၣ်မး ပတမၤလၢ ပတတိၢ်ဘၣ်နီတဘျီ ပတမၤလၢပှဲၤဘၣ်နီတဘျီဘျီ ပတၢ်သ့တၢ်ဘၣ်မးတအိၣ်ဘၣ် ပကလဲၤကျၢၤကလဲၣ်နၤ တၢ်ပျၢသံကွၢ် ပျၢဟီဝဲတၢ်တခါအံၤဒီး နမၤသံဝဲမၤသးဒီးနၤ တၢ်ကလုၢ်နနံၤနီၤ မ့မ့ၢ်ဒ်န့ၣ်ဒီး သုတၢ်မုၢ်လၢ်လၢာ်လံ သုကဘၣ်အိၣ်တီၢ်ဖဲလီၤ တၢ်တဲ သရၣ်ကၠီၤထ့န့ၣ် ဆိကမိၣ်တၢ်ဃဲဃဲကဲဒိၣ်ဒၣ် နၣ်ရံၣ်ဆၢကတီၢ်တုၤလံ လၢသးကဘၣ်စံးဆၢနၤန့ၣ် တၢ်တဲ ကဲနမ့ၢ်ကျၢၤန့ၣ် အိၣ်ဒီးနၤတဂၤလီၤ နကဲစံးဆၢတထံၣ် တဘျီန့ၣ်သရၣ်ကၠီၤထ့ဒီး ကနၣ်မ့ၢ်ထံ တၢ်လၢကဲထီၣ်ပှၤကညီပှၤဟီၣ်ခိၣ်ဖိသ့ၣ်မ့ၢ်ဂ့ၤ တၢ်တကလုာ်ဂ့ၤတကလုာ်ဂ့ၤန့ၣ် တချုးလဲၤတုၤလၢတၢ်မၤနၢၤအဖီတၢၣ်မးန့ၣ် နကဘၣ်လဲၤခီဖျိဘၣ်ဃးလၢကျဲတဘိလၢဘၣ်တၢ်ကိးလၢတၢ်ကွၢ်တလီၤ နကဘၣ်လဲၤခီဖျိတၢ်ကွၢ်တလီၤမ့ၢ်ဝံၤန့ၣ် နကဘၣ်လဲၤဒီးဆူမဲာ်ညါ နကဘၣ်လဲၤခီဖျိဒီးတၢ်ဒုၣ်ဒွဲၣ်စံးအၢ တၢ်ဒုၣ်ဒွဲၣ်စံးအၢမ့ၢ်ဝံၤန့ၣ် နကဘၣ်လဲၤဒီးဆူမဲာ်ညါန့ၣ် နကဘၣ်လဲၤတိၢ်နီၣ်ဒီးတၢ်ကီတၢ်ခဲ နလဲၤတိၢ်နီၣ်ဒီးတၢ်ကီတၢ်ခဲမ့ၢ်ဝံၤန့ၣ် နမ့ၢ်လဲၤဒီးခါဆူမဲာ်ညါန့ၣ် နကဘၣ်လဲၤတိၢ်နီၣ်ဒီးလၢတၢ်သူၣ်လီၤဘှံးသးလီၤဘှါ တၢ်သူၣ်လီၤဘှံးသးလီၤဘှါမ့ၢ်ဝံၤန့ၣ် နမ့ၢ်လဲၤဒီးဆူမဲာ်ညါန့ၣ် နကဘၣ်လဲၤတိၢ်နီၣ်ဒီးလၢတၢ်သူၣ်ဘၣ်ဖှီၣ်သးဘၣ်ဖှီၣ် တၢ်သူၣ်ဘၣ်ဖှီၣ်သးဘၣ်ဖှီၣ်န့ၣ် နကဘၣ်လဲၤတိၢ်ဒီးတၢ်လီၤတိၢ်လီၤကး တၢ်လီၤတိၢ်လီၤကးမ့ၢ်ဝံၤန့ၣ် နကဘၣ်လဲၤတိၢ်ဒ်သိးလၢတၢ်မုၢ်လၢ်လၢာ် တၢ်မုၢ်လၢ်လၢာ်မ့ၢ်ဝံၤမးန့ၣ် တၢ်သ့ၣ်တဖၣ်န့ၣ် နမ့ၢ်တဟ့ၣ်ဆူၣ်ဘၣ် နမ့ၢ်ဆၢထၢၣ် နမ့ၢ်ပာ်နသးလၢဂၢၢ်ဂၢၢ်ကျၢၤကျၢၤ နကတိၢ်နီၣ်ဒီးပှၤကညီတၢ်ကတိၤဖဲလဲၣ်တၢ်ကတိၤ တၢ်ကီတၢ်ခဲဖဲလဲၣ် တၢ်ကီတၢ်ခဲ တၢ်သူၣ်လီၤဘှံးသးလီၤဘှါ တမံၤဂ့ၤတမံၤဂ့ၤန့ၣ် နမ့ၢ်တဟ့ၣ်ဆူၣ်ဘၣ်န့ၣ် တၢ်မၤနၢၤဖီတၢၣ်န့ၣ်အိၣ်တယံၤဘၣ်. လၢတၢ်ဂ့ၢ်ဒ်န့ၣ်အဃိန့ၣ် တၢ်မၤနၢၤဖီတၢၣ်န့ၣ် နမ့ၢ်ပာ်နသးလၢဂၢၢ်ဂၢၢ်ကျၢၤကျၢၤ တၢ်ဒုၣ်ဒွဲၣ်စံးအၢ တၢ်ဆိၣ်တၢ်ထု တၢ်နံၤဘၣ်ဖးလဲၢ် တၢ်လီၤတိၢ်လီၤကး တၢ်သူၣ်ဘၣ်ဖှီၣ်သးဘၣ်ဖှီၣ် တၢ်မဲာ်ထံမဲာ်နိ တၢ်တခါန့ၣ် မ့ၢ်ပာ်သးဂၢၢ်ဂၢၢ်ကျၢၤကျၢၤန့ၣ် တၢ်မၤနၢၤဖီတၢၣ်န့ၣ်အိၣ်တယံၤဘၣ်. တၢ်လၢတၢ်မၤနၢၤဖီတၢၣ်န့ၣ် တမ့ၢ်လၢကဟဲဃီၤလၢပအိၣ်ဘၣ်. ပှၤလီၤ ပနီၢ်ကစၢ်န့ၣ် ပမ့ၢ်တဟ့ၣ်ဆူၣ်ဘၣ်လ့ၤတက့ၢ်န့ၣ် ပလဲၤတုၤတၢ်တၢ်လီၤ. ပှၤသရၣ်ကၠီၤထ့န့ၣ် တဲလီၤထံဆဲးထံဆဲးထံဆဲးဝံၤလီၤန့ၣ် ပှၤနီၢ်မုၢ်ဃ့န့ၣ် အိၣ်လၢသး ပှၤပိာ်ခွါတဂၤဒီး ပိာ်ခွါထူပိာ်ခွါမၠးမၢနၤ, ခိၣ်နူာ်ဒီးတကဘၢဘၣ်, ကဲဒၣ်ပှၤကညီလၢပှၤခိၣ်နူာ်ဖျဲး ပှၤသူၣ်ဘၣ်သးသ့နၤ ပှၤဝဲဒီး နပိာ်ထီၣ်နာ်က့သ့ၣ်ဒီးတကမၣ်ဘၣ်. ကၠိဖိန့ၣ် တၢ်ကလံၤသီလံ ထံဆး ထံဆး ထံဆး, မ့ၢ်နၤဒီးယတူၢ်လိာ်, ပှၤမ့ၢ်ဘၣ်လီၤနခိၣ်နူာ်ဒီး တကဘၢဘၣ်မၢ်, ယဆိကမိၣ်သးအိၣ်ဖဲနဲၣ်တၢ်ကူၣ်ဘၣ်ကူၣ်သ့တၢ်အူတၢ်ပီတမျိုးလီၤ. ကဲနၤန့ၣ် ပှၤကိးယဲနမံၤယဲလဲၣ်, တဲပျးယၤကသ့ဧါ. သရၣ်ကၠီၤထ့တဲအီၤ သးဒီးပှၤကိးသးလၢကၠီၤထ့, ကၠီၤထ့, တနီၤနီၤလၢသးဟးမၤစၢၤဘၣ်ဒီး ယူးယီၣ်ပာ်ကဲသးသ့ၣ်တဖၣ်န့ၣ် ကိးသးလၢသရၣ်ကၠီၤထ့ မ့ၢ်ဒၣ်သးလီၤ. သရၣ်ကၠီၤထ့လၢနၤန့ၣ် သရၣ်ကၠီၤထ့လီၤ မ့ၢ်ဒၣ်ယၤလီၤ. အိ တၢ်ဖိလဲၣ်ဝဲ, နမၤန့ၢ်ဝဲသ့, နတၢ်အူတၢ်ပီလၢကၠိကမီၤသ့ၣ်တဖၣ်ဆူၣ်ဝဲသ့, ဘၣ်ဃးလၢခိၣ်နူာ်တကပၤနာ်က့သ့ၣ်တကဘၢဘၣ်. တၢ်မၤနၢၤဖီတၢၣ်န့ၣ် တမ့ၢ်လၢပှၤစံးဆၢဘၣ်ကကြီဘၣ်, နၤလီၤမၢ်, နမ့ၢ်တလဲၤခီဖျိဘၣ်ဒီး တမ့ၢ်န့ၣ်နစံးဆၢတဘၣ်ဘၣ်. အဃိန့ၣ် သးဝဲဒၣ်သးအိၣ်ဒီးသးမဲာ်သးချံနာ်က့သ့ၣ် သးတသ့ၣ်ညါနၤဘၣ်, သးနၢ်ဟူဘၣ်လၢနမံၤနသၣ်လီၤ. နနီၢ်ကစူၤနီၢ်ကစၢ်ဒီးတထံၣ်ဘၣ်နီတဘျီဘၣ်, နမံၤဒီးနကစၢ်ဒီးကြၢးလီၤမၢ်, ပှၤတဲနဂ့ၢ်နဖျဲးဒ့နဖျဲးဒ့န့ၣ် ဂ့ၤလံ, ဒ်သိးဒီးတၢ်သးတၢ်အၢၣ်လီၤအီလီၤအိၣ်အသိးန့ၣ် သးကမၤလၢပှဲၤဒၣ်ဝဲ. တဲကတၢၢ်န့ၣ် ကလံၤအိၣ်ညါဃူ, အိၣ်ဃူန့ၣ်ဒီး ဖဲတၢ်မဲာ်ညါန့ၣ် ကဲလီၤလၢကြဲးတဘ့ၣ်နၤဧၢ, တပြံကြဲးဘၣ်, တုၤလီၤလၢရၤပူၤကြဲးန့ၣ် နမ့ၢ်ကွၢ်တၢ်လၢ ယနီၢ်ကီၢ်ဘၣ်တကီၢ်နၤနၤဧၢ, မ့ၢ်ဘၣ်ထိၣ်သတြီၤလၢဟံၣ်တၢးဒီး ကိးညါကထၢ 10 20 ညါသ့ၣ် ပှၤတဖုၣ်ဘၣ်ပြဲးဘ့ၣ်န့ၣ် တပြံကြဲးဘၣ်နၤ. ကဲ သရၣ်ကၠီၤထ့ဒီး ကဲ ပုၢ်ဒ့ဘူးကီးခွါသ့ၣ် တုၤဘျဲၣ်လံဒီး ကၠီၤထီၣ်သုတၢ်ဘိၣ်တၢ်စၢၤ ပကဖျီလီၤတဝဲ. အဝဲသ့ၣ်န့ၣ် ဝံၤတဝဲတၢ်ဘိၣ်တၢ်စၢၤဝံၤလီၤန့ၣ် ဟဲက့ၤထီၣ်တုၤဖဲကြဲးခိၣ်ထီၣ်လီၤန့ၣ် ကၠိဖိန့ၣ် ကြဲးအုၣ်သး ကြီ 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 တီၤ ကြဲးအုၣ်သးခွါ, အဝ့ၢ်တၢ်ကပီၤညါဝါဆွါ, အဝ့ၢ်ကွၢ်က့ၤကပြုၢ်တပှၢ်တၢၢ် ကွၢ်က့ၤတဘူၣ်လၢၤဒီး ပဲာ်က့ၤမဲာ်သၣ်ချံကၠီ, ဘံၣ်လၢမဲာ်သၣ်ချံလီၤန့ၣ် ကၠိဖိန့ၣ် တၢ်ကပီၤလီၤမၢ်, တုၤလၢတၢ်ကပီၤလီၤမၢ်န့ၣ် အဝဲသ့ၣ်ကၠီဒီးမဲာ်သၣ်ကယီ ကယီကယီ တုၤလၢကၠီဒီးမဲာ်န့ၣ်ဒုး အဝဲသ့ၣ်လီၤကမၢကမၣ်ယနၤ, ဟဲက့ၤဒၣ်လီၢ်လီၢ်ဖဲမနၤကိးဝဲမံဒၣ်လီၢ်န့ၣ်, ဖဲမုၢ်ဘၣ်လီၤန့ၣ် ဟဲက့ၤထံၣ်ဝဲ ကမါလီၢ်တခါန့ၣ် အတၢ်အိၣ်လီၢ်လီၢ်လီၤ. ဘၣ်ဃးလၢဝ့ၢ်လီၢ်လံၤနာ်က့သ့ၣ် အတၢ်အိၣ်က့ၤလီၢ်လီၢ်နၤဧၢ, ဘၣ်ဃးတၢ်ဂီၤဖိလၢနၤမုၢ်ဂီၤနၤခွါဂီၤသ့ၣ်မတၤဒီး အတၢ်အိၣ်လီၤ တၢ်သူၣ်ထီၣ်န့ၣ် တၢ်မၤအိၣ်လီၢ်လံၤဖီဃးပီက့ၢ်ပီခီလီၤနၤ. ဝ့ၢ်တဘျီန့ၣ် တၢ်တွဲဒၣ်နီၢ်မုၢ်ဃံန့ၣ်လီၤကမၢကမၣ် တၢ်ခါဟဲက့ၤထီၣ်သးဖဲတဖျးမဲာ်တီၢ်ပူၤလီၤန့ၣ် ဟဲက့ၤတုၤလံမၢ် ဝ့ၢ်မုၢ်ဟဲထီၣ်ဖးထီလံမၢ်နၤ. ဒီးဖးဘိကီးတၢ်တဲအီၤကိးလီၤကၠီထံ, ဝ့ၢ်တၢ်လီၢ်တၢ်ကျဲတခါဒီး တဆိကမိၣ်ဝဲဒၣ်တလဲၤခီဖျိနီတဘျီ တၢ်အံၤနၤမ့ၢ်တပာ်ဘၣ်ဒီးလွဲၢ် တၢ်တဲအီၤကၠီထ့ ဒ်န့ၣ်လီၤတၢ်တဲအီၤ ပုၢ်ဒ့ ဘၣ်မနုၤဃိလဲၣ် တၢ်လီၢ်တၢ်ကျဲဝဲန့ၣ် နီၢ်ကီၢ်ကီၢ်န့ၣ်ဒီး ပတလဲၤလီၤဘၣ်ဘၣ်. ခီဖျိလၢဖဲမနၤကီးန့ၣ် ဘၣ်ဒီးကဘၣ်နံၣ်ဒိၣ်လါထီတကၠိၣ်ကၠိၣ်အဃိန့ၣ်ဒီး တၢ်လီၢ်တၢ်ကျဲန့ၣ် အုၣ်ဒီးဝဲလၢတၢ်ဝံတၢ်ကလၤကဘၣ်က့ၤလီၤအဃိန့ၣ်ဒီး ပၣ်ဃုာ်ဒီးပှၤဖဲပဟဲဘၣ်ဖဲတၢ်ခိၣ်ထီအဃိန့ၣ် ပၣ်ဃုာ်ဒီးပှၤလီၤ တၢ်တဲအီၤ. တဘျီဒီး ဖါလၢၢ်ထံတၢ်တဲအီၤ ကဲကွၢ်တ့ၢ် ဒ်လဲၣ်ဒ်လဲၣ်ဒီး မုၢ်ဟဲထီၣ်ဖးထီလံဒီး မၤဒီးယလီၤနၤဟါ သရၣ်ကၠီထံဒီးမၤဘၣ်ဘၣ် ကဲ ဖီအီၣ်တ့ၢ်အီၣ်တၢ် အီၣ်မ့ၤအီထံအိၣ်ဘူးအီၣ်သးမ့ၢ်ဝံၤဒီး ပကဘၣ်က့ၤဆှၢဒီးနီၢ်မုၢ်ဃံလၢဒူသဝီလီၤ တၢ်တဲအီၤ. တဘျီန့ၣ် တၢ်တဲအီၤဝဲသ့ၣ်န့ၣ် ဖီအီၣ်တ့ၢ်အီၣ်တၢ်ဝံၤလီၤန့ၣ် ထွဲထီၣ်ကဒီးခီၣ်ဒီးက့ၤဝဲဒၣ်န့ၣ်လီၤ. ကဲနီၤ ဒီပုၢ်ဒီဝဲၢ်သု ဘၣ်ဃးဒီးလၢသရၣ်ကၠီထံ သရၣ်ကၠီထံနၤနီၤ 134 ခူတကူဒီး ပကမၤပတုာ်ဖဲတစဲးဖိဒီးနၤနီၤ. တနီၤနီၤကတဲဒီးသရၣ်ကၠီထံဒီး မ့ၢ်မၤဝဲလၢချ့လၢအဆိ က့ၤဆှၢနီၢ်မုၢ်ဃံဒီး ဘံၣ်လီၤမဲာ်က့ၤယူၤတခါန့ၣ်ဒီး က့ၤကချဲစဲးအသးနၤနီၤ. တနီၤဒီးဆိကမိၣ်ကအိၣ်နၤနီၤ. တၢ်မၤယၤဒ်ယဆိကမိၣ်ဒီး မ့ၢ်မၤယၤန့ၣ်ဘၣ်ဒီး ကချဲစဲးဖိမး တၢ်ကီတၢ်ခဲတအိၣ်ဘၣ်. တၢ်မၤမ့ၢ်လၢသရၣ်ကၠီထံဂီၢ်ဒီး ဒ်အတဲပိစၢ်န့ၣ်ဒီး မ့ၢ်လီၤလၢတၢ်လီၤတိၤလီၤကးသပှၢ်ကတၢၢ်လီၤမးနီၤ အဝဲသ့ၣ်န့ၣ်သူဝဲဒၣ် တသူကြီနါကိၤဝဲဒၣ်ဘၣ်. လၢတၢ်ဂ့ၢ်ဒ်န့ၣ်အဃိန့ၣ် သရၣ်ကၠီထံတသူဝဲဒၣ်ဘၣ်. အဃိန့ၣ် တၢ်တဟါညါဒီး တဲဒၣ်မ့ၢ်လီၤတိၢ်လီၤတဲာ်ကမူၤကမၣ်လၢ သရၣ်သမါသးဝံၣ်သီခါဖီခိၣ်မ့ၢ်ဒီးဝံသးစူၤလီၤ. တၢ်ကတိၤဒီးတဲပာ်ထီဘိလီၤ. မ့ၢ်ဘၣ်ဒီးဟံးန့ၢ် မ့ၢ်ကမၣ်ဒီးတၢ်က့ၤနၤနီၤ. အဃိန့ၣ် ပတၢ်ဆၢကတီၢ်ဒီးလၢာ်လံ ပကမၤပတုာ်ဆိမးယဲပှဲၤပှဲၤလီၤ. မ်သုကမၤန့ၢ်အီၤကဲ ပူၤဒုၣ်ပူၤဒါ မ်ယွၤဆိၣ်ဂ့ၤန့ၢ်သုကိးဂၤဒဲးလီၤ. တၢ်ဘျုးလီၤ.